ပကမၤန့ၢ်က့ၤပှၤကညီထံကီၢ်နီၤ, ယတၢ်ဆူၣ်လၢတၢ်ပၢၢ်ဆၢတကပၤ ဘၣ်မနုၤအဃိ ယဒိၣ်ထီၣ်လၢ ပှၤကညီသုးဖိသ့ၣ်တဖၣ်အကျါလီၤ. ပအိၣ်တၢ်လၢထံထၣ်စွ့တကပၤန့ၣ် ယဖါတံၢ်ဖဲန့ၣ်ဂၤပှၤအဒိၣ်ကတၢၢ်လီၤ လၢထံထၣ်စွ့တကပၤန့ၣ် ဒီးယအဲၣ်ဒိးကဲထီၣ်ပှၤပၢၢ်ဆၢတၢ်တဂၤ ဘၣ်ဆၣ်ဖဲ 1972 နံၣ်န့ၣ် ယဟဲထီၣ်ဘၣ် ဖၠၣ်စိမိၤ college ကၠိလၢဝ့ၢ်တကူၣ်န့ၣ်, ဒီးဖဲန့ၣ်န့ၣ် ခီဖျိလၢယတူၢ်လိာ်ကစၢ်ယ့ၣ်ၡူးခရံာ် ဒ်ယတၢ်အုၣ်က့ၤခီၣ်က့ၤကစၢ်, ယပျဲက့ၤကစၢ်ယ့ၣ်ၡူးခရံာ် ပၢက့ၤယတၢ်အိၣ်မူအဂ့ၢ် ယဃုသ့ၣ်ညါနၢ်ပၢၢ်ဘၣ်ဃးလၢလံာ်စီဆှံ မ့ၢ်ကစၢ်ယွၤအကလုၢ်ကထါလီၤတံၢ်လီၤဆဲး, ဒီးကစၢ်ခရံာ်တဂၤန့ၣ် ထိၣ်သတြီၤဒီးတၢ်ဘူၣ်တၢ်ဘါခိၣ်နၢ်အဂၤသ့ၣ်တဖၣ်တသ့ဘၣ်န့ၣ်, ဖဲန့ၣ်အခါန့ၣ် ယတဲလၢယသးကံၢ်ပူၤန့ၣ် ကစၢ်ယ့ၣ်ၡူးခရံာ်မ့မ့ၢ်ကစၢ်ယွၤနီၢ်နီၢ်, ဒီးလံာ်စီဆှံတဘ့ၣ်န့ၣ် မ့ၢ်ကစၢ်ယွၤကလုၢ်ကထါနီၢ်နီၢ်အဃိန့ၣ်, ယတၢ်အိၣ်မူလၢဟီၣ်ခိၣ်ချၢတစိၢ်တလီၢ်ဝဲန့ၣ် ယကမၤလၢကစၢ်ယွၤအဂီၢ်လီၤ. ဒီးယအးလီၤက့ၤယသးလၢကစၢ်အစုပူၤ, ယအၢၣ်လီၤအီလီၤတၢ်ဒီးကစၢ်ယွၤလၢယကမၤတၢ်ဖံးတၢ်မၤ တုၤလၢယသံတစုန့ၣ်လီၤ. ဘၣ်ဆၣ်ဖဲန့ၣ်အခါန့ၣ် ယလဲၤအိၣ်ဘၣ်လၢ Professor Johnson ခန်းကြီး ဟံၣ်, ဒီးအဖိမုၣ်ဖိခွါသၢဂၤန့ၣ် အိၣ်ထဲ college ကၠိသရၣ်ဒီးလီၤ. သရၣ် Leonard ခန်းကြီး, သရၣ်မုၣ် Eleanor ခန်းကြီး, သရၣ် Wallace ခန်းကြီး ဒီးန့ၣ် အိၣ်ထဲ college ကၠိသရၣ်, သရၣ်မုၣ်သ့ၣ်တဖၣ် ယလဲၤအိၣ်လၢအကျါဒီး အဝဲသ့ၣ်မ့ၢ်အဲၣ်ဒိးလၢယကကဲထီၣ် college ကၠိသရၣ်တဂၤဟီလီၤ. ဒီးဖဲန့ၣ်န့ၣ် ယမၤလိတၢ်သနာ်က့န့ၣ်ဒီး ယဖျိလီၤ BSc အခါန့ၣ် ယ grading သ့ၣ်တဖၣ်ထီၣ်ဘးအီၤ, ယ mark သ့ၣ်တဖၣ်ထီၣ်ဘးအဃိသတးဒီး အဝဲသ့ၣ်မ့ၢ်တဂၤ ဟ့ၣ်ဆူၣ်လီၤယဂံၢ်ယဘါလၢယကမၤတၢ်လၢ college ကၠိလီၤ. ဒီးမ့ၢ်ယနုာ်လီၤတၢ်ဒိးစဲး မ့ၢ်ယထီၣ် MSc, ယထီၣ် MSc သ့ၣ်တဖၣ်ဒီး မ့ၢ်ယလဲၤလိးအါပ့ၤအီၤနီၤ, ယဘၣ်လဲၤလိးအါပ့ၤလၢ college ကၠိ ဒီးဖဲန့ၣ်န့ၣ် ယလဲၤဒိးစဲးဒီးယဖျိအီၤလီၤ. ဘၣ်ဆၣ်သနာ်က့ ယသးတပျၢၢ်အီၤန့ၣ် ယအၢၣ်လီၤအီလီၤတၢ်လၢယကမၤကစၢ်ယွၤအတၢ်မၤလၢာ်ဆၢလၢာ်ကတီၢ်, ခဲအံၤယအိၣ်ဆံးတပျၢၢ်အီၤန့ၣ် အိၣ်ထဲ college ကၠိသရၣ်သမါဒီး အဲၣ်ဒိးလၢယမၤ college ကၠိဒီး ယထီၣ်ဘးကစီဒီလီၤ. ယထီၣ်ဘးဒီး အဝဲသ့ၣ်မ့ၢ်လဲၤတဲန့ၢ်ယၤလၢ professor သ့ၣ်တဖၣ် ဒီးယကကဲလီၤ college ကၠိသရၣ်အီၤနီၤ, ဒီးပှၤသ့ၣ်တဖၣ်န့ၣ် သနာ်က့န့ၣ် တူၢ်လိာ်ယၤအီၤလီၤ. ဘၣ်ဆၣ်သနာ်က့န့ၣ် ယသးတပျၢၢ်အီၤန့ၣ် ယအၢၣ်လီၤတၢ်လၢကစၢ်ယွၤဝံၤလံ, ယကဘၣ်မၤကစၢ်ယွၤတၢ်မၤလၢာ်ဆၢလၢာ်ကတီၢ်လီၤ. ဒီးဖဲန့ၣ်န့ၣ် မၤသးဒ်သိးယလိၣ်ဘၣ်ကစၢ်ယွၤအတၢ်နဲၣ်ယကျဲ guidance မ့ၢ်နီၤ, guidance အဃိန့ၣ် ယဃ့ဘါထုကစၢ်ယွၤဧၢ, ယကဘၣ်မၤဒ်လဲၣ်. ခဲကျဲအိၣ် 10 ဘိလံ, မ့ၢ်ယကဘၣ်မၤ college ကၠိသရၣ်တၢ်မၤဒီး မၤနတၢ်ဖံးတၢ်မၤ, မ့တမ့ၢ်ယကဘၣ်မၤလၢာ်ဆၢလၢာ်ကတီၢ်ဧါန့ၣ်, ဒီးယဖးဘၣ်သရၣ်ဖးဒိၣ် William Barclay, William Barclay အတၢ်ကွဲးတဘ့ၣ်တဲဒၣ်ဒ်အံၤ, တၢ်အဂ့ၤကတၢၢ်အဒုၣ်အဒါန့ၣ် တၢ်အဂ့ၤအဂၤဖိသ့ၣ်တဖၣ်န့ၣ်လီၤ. တၢ်အဂ့ၤကတၢၢ်အဒုၣ်အဒါန့ၣ် မ့ၢ်တၢ်အဂ့ၤအဂၤသ့ၣ်တဖၣ် အဒုၣ်အဒါလီၤ. အဂၤသ့ၣ်တဖၣ်န့ၣ်လီၤ. အဃိန့ၣ် ယမၤန့ၢ်တၢ်စံးဆၢလၢယကဘၣ်မၤတၢ်ကစၢ်ယွၤတၢ်မၤလၢာ်ဆၢလၢာ်ကတီၢ်လီၤ. ဒီးယတဲဘၣ်ယသရၣ်လၢသရၣ်ဧၢ, ဝံသးစူၤယၤလီၤ. ယအၢၣ်လီၤတၢ်လၢကစၢ်ယွၤဝံၤလံအဃိန့ၣ် ယတမၤလၢ college ကၠိသရၣ်တၢ်မၤလၢၤဘၣ်. ဒီးအဝဲသးဖျိးယၤဒီတနွံညါတကတိၤတၢ်လၢယၤဘၣ်. ယဘၣ်ဃ့ကညးက့ၤအီၤဘၣ်နီၤ, ဘၣ်ဆၣ်လၢယနၢ်ပၢၢ်က့ၤယၤ, ယတၢ်အိၣ်ဒီးတၢ်အၢၣ်လီၤအီလီၤတၢ်လၢကစၢ်ယွၤ, ဒီးယဲယဆိကမိၣ်ဒ်လဲၣ်န့ၣ် ခဲပအိၣ်မူလၢဟီၣ်ခိၣ်ချၢဝဲန့ၣ် ပ planet ပလၢပအိၣ်မူခဲန့ၣ် ဟီၣ်ခိၣ်ယိာ်ဝဲန့ၣ် မ့ၢ်ဒၣ်တၢ်ဆံးဆံးအူတခါလီၤ. ပမ့ၢ်ထိၣ်သတြီၤလၢ စဲးကဝလး စကဝး ဒီတခါညါန့ၣ် ပဝဲသ့ၣ်တဖၣ်ပဟီၣ်ခိၣ်ဝဲန့ၣ် လီၤဂာ်ဒ်သိး တၢ်ကမှံၤဝဲတဖျၢၣ်လီၤ. ပှၤတဲဝဲဒၣ်ပဟီၣ်ခိၣ်ဝဲလၢပအိၣ်မူခဲန့ၣ် ပမ့ၢ်ထိၣ်သတြီၤလၢ ပီၣ်လဲၣ်ဖးဒိၣ်တဘ့ၣ်, ပီၣ်လဲၣ်သမုဒ္ဒရာ ocean ဖးဒိၣ်န့ၣ် မၤသးဒ်သိးပဟီၣ်ခိၣ်ဝဲန့ၣ် မၤသးဒ်သိး ထံသဘှဲဝဲတဖျၢၣ်လီၤ. မ့ၢ်စ့ၢ်ကီးလီၤ. ဝဲဖဲအိၣ်မူဘၣ်လၢတၢ်ဟီၣ်ခိၣ်ဝဲတဖျၢၣ်အဖီခိၣ် ပကဲလီၤပှၤကညီ အိၣ်မူဘၣ်တစိၢ်တလီၢ်ဖိလီၤ. လၢတစိၢ်တလီၢ်တီၢ်ပူၤန့ၣ် ပကမၤမနုၤလဲၣ်န့ၣ် ယဲယမၤန့ၢ်တၢ်စံးဆၢလၢ ပကဘၣ်မၤကစၢ်ယွၤတၢ်မၤ လၢပတၢ်အိၣ်မူတစိၢ်တလီၢ်ပူၤန့ၣ်လီၤ. အဃိန့ၣ်ဒီး ယဃ့ကညးယသရၣ်ဒီး ယတမၤလၢၤဘၣ်နီၤ. န့ၣ် ယစးထီၣ်လၢယတၢ်အၢၣ်လီၤအီလီၤဝဲန့ၣ်န့ၣ် ယတနောင်တရဘၣ်နီတဘျီဘၣ်, ခီပညီန့ၣ် ယတ repent ဘၣ်လၢယဃုထၢကျဲဝဲအဃိဘၣ်. အဃိန့ၣ် ဝံတၢ်အုၣ်တၢ်အီၣ်တၢ်ဝဲန့ၣ်လီၤ, တစဲးလီၤ. တၢ်လၢယအဲၣ်ဒိးတဲဝဲန့ၣ် တဘျီညါန့ၣ် ယတၢ်ဂ့ၢ်မိၢ်ပှၢ်လၢယကတဲသကိးန့ၣ် မ့ၢ်ဝဲဒၣ် တမလဲၣ်န့ၣ် better than before, better than before န့ၣ် ခီပညီန့ၣ် ဂ့ၤန့ၢ်ဒံးလၢအပူၤကွံာ်, ဂ့ၤန့ၢ်ဒံးလၢမဟိတနံၤ ပသုတအၢန့ၣ် အၢဒိၣ်န့ၢ်ဒံးလၢမုၢ်ဂၤကတနံၤတဂ့ၤ, ပကဂ့ၤန့ၢ်ဒံးလၢမုၢ်ဂၤကတနံၤဘၣ်နီၤ. ညီနုၢ်န့ၣ် ယစံၣ်တဲၤတဲလီၤတၢ်လၢနံၣ်သီလါသီန့ၣ် ယတဲတၢ်ဂ့ၢ်လွံၢ်ဘီနီၤ. တၢတဝီန့ၣ် look back and give thanks, ကွၢ်ကဒါက့ၤတၢ်လၢနလီၢ်ခံဒီးစံးဘျုးကစၢ်ယွၤတက့ၢ်. ယဲယကွၢ်ကဒါက့ၤတၢ်လၢယလီၢ်ခံ ယစံးဘျုးကစၢ်ယွၤအိၣ်လၢတၢ်ဂ့ၢ်အိၣ်အါမံၤလီၤ. အါမံၤအကျါတဘီန့ၣ် ယစံးဘျုးကစၢ်ယွၤလၢ အဝဲဟ့ၣ်ယၤအဖိခွါကစၢ်ယ့ၣ်ၡူးခရံာ်, ယမၤန့ၢ်ခရံာ်အဃိန့ၣ် ယဒိးန့ၢ်ဘၣ်တၢ်မူထူယိာ်, ယတၢ်ဒဲးဘးသ့ၣ်တဖၣ်ဘၣ်တၢ်ပျၢ်ကွံာ်အီၤ, ယဒိးန့ၢ်ဘၣ်ခရံာ်အဃိန့ၣ် ယကဲထီၣ်ဘၣ်ကစၢ်ယွၤအဖိခွါတဂၤ, ယဒိးန့ၢ်ဘၣ်ခရံာ်အဃိန့ၣ် ယတၢ်အိၣ်မူန့ၣ်အိၣ်ဒီးအခီပညီ, အဃိန့ၣ် ယစံးဘျုးကစၢ်ယွၤလၢတၢ်ဂ့ၢ်ဝဲလီၤ. ဒီးခံဘီတဘီန့ၣ် ယတဲညီနုၢ်န့ၣ် look forward and trust, ကွၢ်တၢ်ဆူညါ ဒီးနာ်ကစၢ်ယွၤတက့ၢ်. ပဝဲသ့ၣ်တဖၣ်တၢ်ကမၤသးလၢ2023 နံၣ် တၢ်မနုၤမနုၤကမၤသး ပတသ့ၣ်ညါဘၣ်. ပတသ့ၣ်ညါသနာ်က့န့ၣ် ပသ့ၣ်ညါပှၤလၢအပၢဆှၢဝဲဒၣ်ခါဆူညါတဂၤ, ဒီးဘၣ်တဲညီနုၢ်လၢကလီၤဝါကျိာ်န့ၣ် we don't know about the future, but we do know the one who holds the future. ပမ့ၢ်တသ့ၣ်ညါတၢ်ကမၤသးလၢခါဆူညါသနာ်က့န့ၣ် ပသ့ၣ်ညါကစၢ်ယွၤလၢအပၢဆှၢခါဆူညါတဂၤလီၤ. ဒီးသၢဘီတဘီန့ၣ် ယတဲညီနုၢ်န့ၣ်မ့ၢ်ဝဲဒၣ် look around and help, ကွၢ်တၢ်လၢနဃၢၤဝးဝးဒီးမၤစၢၤတၢ် မၤဂ့ၤတၢ်, ကွၢ်တၢ်လၢနဃၢၤဝးဝးဒီးမၤတၢ်သးခုကစီၣ်တက့ၢ်. ဖဲပထံၣ်ဘၣ်လၢတၢ်မၤဂ့ၤမၤစၢၤတၢ်တခါန့ၣ် အလီၢ်အိၣ်ဝဲဒၣ်အါန့ၢ်ဒံးလၢအပူၤကွံာ်သ့ၣ်တဖၣ်အဂီၢ်နီၤ, ကဲပှၤဘၣ်ကီဘၣ်ခဲအါဂီၢ်ဂီၢ်လီၤ. န့ၣ်ကွၢ်တၢ်လၢနဟံၣ်ဖိဃီဖိတဒူၣ်အဂီၢ်တဂ့ၤ, ဃၢၤဝး ဒီးမၤစၢၤမၤဂ့ၤတၢ် မၤတၢ်သးခုကစီၣ်အါန့ၢ်ဒံးအလီၢ်တက့ၢ်. ဒီးလွံၢ်ဘီတဘီန့ၣ် ယတဲညီနုၢ်လၢ look up and praise, ကွၢ်ထီၣ်တၢ်ဆူတၢ်ဖီခိၣ်ဒီးစံးထီၣ်ပတြၢၤကစၢ်ယွၤအမံၤ, 1 သ့းစၤလနံ 5 အဆၢဖိ 18 တဲဘၣ်ပှၤလၢ ယသးဧၢ, စံးဘၣ်ပှၤလၢ ပကဘၣ်စံးထီၣ်ဘျုးကစၢ်ယွၤ စံးထီၣ်ပတြၢၤကစၢ်ယွၤလၢတၢ်ခဲလၢာ်အဃိလီၤ. အဝဲန့ၣ် ပကဘၣ်စံးဘျုးကစၢ်ယွၤ မုၢ်မ့ၢ်မ့ၢ် ထါစံးထီၣ်ပတြၢၤတဲဘၣ်ပှၤလၢ ယသးတက့ၢ်, တၢ်ပ့ၤနီၣ်နီတမံၤတဂ့ၤ. အဝဲန့ၣ်လၢနံၣ်သီလါသီဝဲန့ၣ် ခဲပကလဲၤဝဲဒီးတဂ့ၤဘါ ဒီပုၢ်ဒီဝဲၢ်ခဲလၢာ်လၢ ပကအိၣ်မူဂ့ၤန့ၢ်ဒံး လၢအပူၤကွံာ်တနံၣ် better than last year, better than before ပသးပှၢ်ထီၣ် ဝါလီၤအသိး န့ၣ် ပဝဲတဖၣ် ပကဘၣ်လီၤဂာ်ဒီးဖိသၣ်ဝဲသ့ၣ်တဖၣ် တမ့ၢ်လၢ childish ဘၣ်, ကမၤမ့ၢ်ဝဲဒၣ် childlike အလီၤဂာ်ဒီး ဖိသၣ်ဖိသ့ၣ်တဖၣ်နီၤ. တၢ်လၢဖိသၣ်ဖိသ့ၣ်တဖၣ်န့ၣ် အိၣ်ဒီးအသးလၢအကဆှီနီၤ. တလီၤလီၤပှၤသုကွၢ်ယၤသရၣ်, တၢ်လၢပှၤအပျုၢ်သ့ၣ်တဖၣ် မ့ၢ်သံန့ၣ်မ့ၢ်ကလဲၤဆူလဲၣ်. ပှၤအပျုၢ်သ့ၣ်တဖၣ် မ့ၢ်သံန့ၣ်ကလဲၤဆူလဲၣ်န့ၣ် ပှၤတရၢန့ၣ် အခိၣ်နူာ်မးတဘၣ်လီၢ်ဘၣ်စးဒီး လီၤဂာ်လၢဖိသၣ်ဖိလီၤနီၤ. လီၤဂာ်လၢဖိသၣ်ဖိဖဲန့ၣ် ပှၤတကလဲၤဆူမူခိၣ်ဘီမုၢ်လီၤ. ကစၢ်ခရံာ်တဲဖိသၣ်ဖိသ့ၣ်တဖၣ်န့ၣ် မ့ၢ်ပှၤမူခိၣ်ဘီမုၢ်ဖိသ့ၣ်တဖၣ်လီၤ. ဒ်တဂီၤညါန့ၣ် ယပာ်တၢ်ဂၤတဲဝဲဒၣ်ဒ် ပှၤကိးဝါအိၣ်တဂၤ ပှၤသးစၢ်ဝဲန့ၣ် အဝဲဃ့ၢ်ပြၢတၢ်မး, လၢအမဲာ်ညါဝဲန့ၣ် ပှၤလၢဃ့ၢ်ချ့န့ၢ်အီၤတဂၤန့ၣ်မ့ၢ်ဝဲဒၣ် ပှၤလၢ Kenya ပလံၤတၢ်န့ၣ် ဃ့ၢ်လၢအမဲာ်ညါ, ဒီးအဝဲ ပှၤဝဲန့ၣ်န့ၣ် ကတုၤလၢဖီတၢၣ်လီၤ. ဘၣ်ဆၣ်သနာ်က့န့ၣ် မ့ၢ်လၢအမဲာ်ချံကွၢ်တၢ်ကမၣ်ဝဲန့ၣ် အဝဲဆိကမိၣ်သးလၢတုၤလၢဖီတၢၣ်အံၤဘၣ်နီၤ အဝဲတဃ့ၢ်လၢၤဘၣ်. ဒီးနီၢ်နီၢ်အဝဲ ဟဲအိၣ်လၢပှၤန့ၣ်အလီၢ်ခံလီၤ. မ့ၢ်ဃ့ၢ်ဖျိပှၤန့ၣ် အဝဲကမၤန့ၢ် champion လီၤ, ကမၤန့ၢ် ရွှေတံဆိပ် လီၤ. ဘၣ်ဆၣ်သနာ်က့န့ၣ် အဝဲ ဆီၣ်ဝဲပှၤဒၣ်န့ၣ် ဃ့ၢ်ဝီဃ့ၢ်ဝီ, အဝဲတဲဝဲဒၣ် လဲၤဆူညါ လဲၤဆူညါ, ပှၤဒၣ်န့ၣ် အဝဲ နီၢ်နီၢ်န့ၣ် ပှၤတဂၤန့ၣ် တဃ့ၢ်လၢၤဘၣ်. ဆိကမိၣ်သးတၢ်တုၤလၢဖီတၢၣ်အဃိန့ၣ် အဝဲသးမ့ၢ်ဃ့ၢ်ဝဲန့ၣ်န့ၣ် အဝဲကတုၤဆူဖီတၢၣ်လီၤ ကမၤန့ၢ်တၢလီၤဘၣ်. အဃိသတးခဲအံၤန့ၣ် ကပလံၤဒၣ်န့ၣ် အဝဲတသ့ၣ်ညါဝဲ အဝဲဆီၣ်ဝဲဒၣ် ဃ့ၢ်ဃ့ၢ်ဃ့ၢ်န့ၣ် တတုၤဒံးဘၣ်, ဒီးကပလံၤန့ၣ် လဲၤဃ့ၢ်တုၤလီၤဘၣ်နီၤ. ဒီးပှၤတူၢ်ကီၢ် ဘၣ်မနုၤအဃိနဘၣ်မၤဒ်လဲၣ်, နတၢ်ခွဲးတၢ်ယာ်အိၣ်လၢနကမၤန့ၢ်နီၣ်ဂံၢ်တၢလီၤ, နကမၤန့ၢ်ထူလီၤ, ရွှေတံဆိပ် လီၤ, ဘၣ်မနုၤနမၤဒ်န့ၣ်လဲၣ်. ယမ့ၢ်မၤန့ၣ် ယမိၢ် တၢ်လၢယမိၢ်န့ၣ်သိၣ်လိ ကဲပှၤတဂၤန့ၣ် ကမၤန့ၢ်တၢ်ခွဲးတၢ်ယာ်ဝဲန့ၣ် အဝဲ ဝဲန့ၣ်တဘျီဘျီန့ၣ် ပဝဲသ့ၣ်တဖၣ် ပကဘၣ်လီၤအီၣ်ဒီးဖိသၣ်ဘၣ်နီၤ, ပှၤလၢမၤနၢၤတၢ်အါန့ၢ်ပှၤသ့ၣ်တဖၣ်, ပှၤလၢဖျဲးန့ၢ်ပှၤသ့ၣ်တဖၣ်န့ၣ် ပဝဲသ့ၣ်တဖၣ် မ်ပသုတမၤဟးဂီၤတဂ့ၤ. မ့ၢ်တခီန့ၣ် ပကကဲထီၣ်ပှၤသ့ၣ်တဖၣ်လၢ ဆီၣ်ထီၣ်ပှၤမ့ၢ်ဂ့ၤနီၤ, မၤဂ့ၤမၤစၢၤပှၤအဂၤသ့ၣ်တဖၣ်, တၢ်န့ၣ် ပကဘၣ်လီၤအီၣ်ဒီးဖိသၣ်အသးဘၣ်နီၤ. ဒီးပှၤတၢ်ကွဲးတၢ်တဲဝဲဒၣ် ပှၤဖိသၣ်ဖိဃိးဂၤ, အဝဲသ့ၣ်တဖၣ်န့ၣ် ပကိးလၢ Mongoloid ဖိသ့ၣ်တဖၣ်န့ၣ် အခိၣ်နူာ်တဘၣ်လီၢ်ဘၣ်စးဘၣ်. ပှၤဖိသၣ်ဖိသ့ၣ်တဖၣ်န့ၣ် အိၣ်ဃီ ပှၤမ့ၢ်ဃ့ၢ်ပြၢတၢ်, ဃ့ၢ်ပြၢတဘျီ နၤနဃ့ၢ်ယၤယဃ့ၢ်လီၤ. ပှၤအူလီၤ whistle, ဃ့ၢ်တဘျီလၢကျါတဂၤန့ၣ် အိၣ်ထီၣ်လၢပှၤလီၢ်ခံလီၤမ့ၢ်နီၤ, ဘၣ်ဆၣ်ဖိသၣ်ဝဲန့ၣ် လီၤဃံၤတဘျီဝဲဒီး အဂၤနွံဂၤန့ၣ် တဃ့ၢ်ဆူညါလၢၤဘၣ်. ဟဲစ့ၢ်ကဒါက့ၤဆူဖိသၣ်ဝံၤလၢလီၤဃံၤတဂၤအအိၣ်န့ၣ်ဒီး ဝံၤဆၢထၢၣ် တွဲလီၤအစုဒီးလဲၤဃ့ၢ်ဆူ ခီတဲာ်ခီဒဲးလီၤ. မတၤမၤတမၤန့ၣ်တဘၣ် မၤန့ၢ်ကီဒဲးလီၤ. တၢ်တခါန့ၣ် ယကွၢ်ကဲထီၣ်တၢ်မၤလိလၢယဂီၢ်မ့ၢ်နီၤ, ပှၤဖိသၣ်အိၣ်လၢတၢ်ပာ်သူၣ်ပာ်သးအံၤန့ၣ် မ့ၢ်တၢ်လၢ ဃံလၤဒိၣ်မး. အဃိန့ၣ် ပဝဲပှဲၤဒီးတၢ်လၢနံၣ်သီလါသီန့ၣ် ပကဘၣ်ဂ့ၤန့ၢ်ဒံး လၢအပူၤကွံာ်နံၣ်သ့ၣ်တဖၣ်မ့ၢ်နီၤ ပာ်သးဆှဲကဆှီ ယဆၢမုၢ်လၢ်လၢပသရၣ်မုၣ်လၢဖးညီန့ၣ် လံာ်စီဆှံတၢ်ကဖးန့ၢ်ဝဲလံာ်ရိမ့ၤ 12 အဆၢဖိ 2 မ့ၢ်နီၤ. လံာ်ရိမ့ၤ 12 အဆၢဖိ 2 လံာ်ရိမ့ၤအဆၢဒိၣ် 12 အဆၢဖိ 2, ဒီးသုတအိၣ်ဒီးပှၤအအံတဃၣ်ဖိအက့ၢ်အဂီၤတဂ့ၤ, မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးသီ, ဒ်သိးသုကမၤကွၢ်ယွၤအတၢ်ဘၣ်အသးလၢအမ့ၢ်တၢ်ဂ့ၤ, ဒီးတၢ်လၢပဂ့ၤအဲၣ်ဒိး, ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. ပသုတအိၣ်ဒီးပှၤအံတဃၣ်ဖိအက့ၢ်အဂီၤတဂ့ၤ, လၢနံၣ်သီလါသီဝဲအပူၤန့ၣ်မ့ၢ်နီၤ. ခဲအံၤန့ၣ် ယဲယနာ်လၢ ကစၢ်ယ့ၣ်ၡူးခရံာ်ကဟဲဆံဘျီတဘျီန့ၣ် ဒိၣ်မးလီၤ. အိၣ်ထီၣ်ဒိၣ်မးလံအဃိသတးဒီး ပဝဲသ့ၣ်တဖၣ်န့ၣ် တၢ်ဒဲးဘးလၢပမၤအီၤညီသ့ၣ်တဖၣ်န့ၣ် ပကပာ်ကတီၢ်ခဲ ပကဃ့ၢ်သဘျိၣ်ဆူကစၢ်ခရံာ်တၢ်ကိးထီၣ်ပှၤ လၢနံၣ်သီလါသီန့ၣ် ပတၢ်အိၣ်မူ မ်ပသုတအိၣ်ဒီးပှၤအံတဃၣ်ဖိအက့ၢ်အဂီၤနီတမံၤတဂ့ၤ, ကလဲလိာ်က့ၤပသူၣ်ပသးသ့ၣ်တဖၣ် ကဲလိာ်က့ၤသုက့ၢ်သုဂီၤ, မၤက့ၤသုသးအသီ, မၤကွၢ်တၢ်ဘၣ်ယွၤအသး, ပကမၤက့ၤပသးအသီန့ၣ် ပဝဲအိၣ်ဘၣ်ပကဘၣ်ပၢနုာ်လီၤကစၢ်ယွၤအကလုၢ်ကထါလၢပပူၤအါအါလီၤ. ပဝဲသ့ၣ်တဖၣ်ဖဲအိၣ်ဖျဲၣ်လီၤဒီး ပမၤန့ၢ်စီၤအၤဒၣ်နီၢ်အံၤအုအန့ဆၢၣ်အဃိသတးဒီး တၢ်ဒဲးဘးအဃ့ၢ်လၢအိၣ်အါမးလီၤ. တၢ်လၢပကသ့စီလၢမနုၤလဲၣ်, ပကဘၣ်သ့စီလၢလံာ်စီဆှံလီၤ. ပကဘၣ်ဖးလံာ်စီဆှံ, မၤက့ၤပသးအသီ, ဒီးမၤကွၢ်တၢ်ဘၣ်ယွၤအသးမ့ၢ်တၢ်မနုၤမနုၤန့ၣ် မ့ၢ်တၢ်လၢအကါဒိၣ်တခါလီၤ. ဒီးပကဘၣ်ဂ့ၤန့ၢ်ဒံးလၢမုၢ်ဂၤကတနံၤ better than before စံးတၢ်န့ၣ် ပကဘၣ်ဒိၣ်ထီၣ်နီၤ, ပကဘၣ်ဒိၣ်ထီၣ်. ပမ့ၢ်တဒိၣ်ထီၣ်န့ၣ် အိၣ်ဒၣ်ပကသံထီၣ်ပှၤတၢ်ကွဲးတၢ်စံးဝဲဒၣ် if you stop growing, you start dying. နတၢ်ဒိၣ်ထီၣ်မ့ၢ်အိၣ်ပတုာ်သးန့ၣ် နစးထီၣ်သံလံ လၢနီၢ်သးတကပၤအဂီၢ်လီၤ. အဃိပကဘၣ်ဒိၣ်ထီၣ် တုၤပဝဲသ့ၣ်တဖၣ်ပတၢ်ဒိၣ်ထီၣ် မ့ၢ်အိၣ်ကတီၢ်န့ၣ် စ့ၢ်ကဒါက့ၤစ့အလီၢ်ခံန့ၣ် ပစးထီၣ်သံလံ. အဃိန့ၣ် ယအဲၣ်ဒိးဟ့ၣ်ကူၣ်တၢ်ကတိၤယဲၢ် ဃုဖျၢၣ်အီၤနီၤ, တၢ်ဒိၣ်ထီၣ်ထီထီၣ် GROWTH, growth အဝဲန့ၣ် G အီၤန့ၣ် မ့ၢ်ဝဲဒၣ် go to church weekly, လဲၤဆူသရိာ်ပူၤ တနွံတဘျီဆံဘျီအဂီၢ်နီၤ ပကဘၣ်လဲၤတၢ်ဝဲန့ၣ် ပကဖးဒိကနၣ်သကိးလံာ်ဧ့ၤဘြံၤ 10 အဆၢဖိ 25, ပဃ့ကညးလၢပသရၣ်မုၣ် ပဖးန့ၢ်ဘၣ်အီၤနီၤ, လံာ်ဧ့ၤဘြံၤ 10 အဆၢဖိ 25. လံာ်ဧ့ၤဘြံၤ အဆၢဒိၣ် 10 အဆၢဖိ 25, ဟးဆှဲးပတၢ်အိၣ်ဖှိၣ်ရိဖှိၣ် ဒ်ပှၤတနီၤနီၤအလုၢ်အလၢ်အသိးန့ၣ်တဂ့ၤ, ပသဆၣ်ထီၣ်လိာ်ပခံဒီးပထံၣ်အမုၢ်တနံၤဒ်ဘူးထီၣ်ဒီး, မ်ပသဆၣ်ထီၣ်လိာ်ပခံဒ်အါထီၣ်တက့ၢ်. မၤဃၢၤတနံၤန့ၣ် သရၣ်မုၣ်တဂၤန့ၣ် စံၣ်တဲၤတဲလီၤသရၣ်မုၣ်ကဲဘျုးဖီဧါ, အဝဲတဲဝဲဒၣ်လၢ ပလိၣ်ဘၣ်လၢနီၢ်သးတကပၤ ပတံၤသကိးသ့ၣ်တဖၣ်လၢကမၤထီၣ်မၤထီအီၤမ့ၢ်နီၤ, ပလိၣ်ဘၣ်တၢ်ဝဲန့ၣ်န့ၣ် အဃိန့ၣ် ပကဘၣ်လဲၤဆူသရိာ်ပူၤ go to church weekly, အဝဲန့ၣ် ပတဘၣ်ဟးဆှဲး တၢ်အိၣ်ဖှိၣ်တၢ်အိၣ်ဖှိၣ်ရိဖှိၣ်သ့ၣ်တဖၣ်ဘၣ်. အန့ၣ် G မ့ၢ်နီၤ, လၢခံတၢ်ကတိၤလၢခံတဖၣ်န့ၣ် R, R အီၤန့ၣ် read the Bible daily, ဖးလံာ်စီဆှံကိးမုၢ်နံၤဒဲး, လံာ်မးသဲ 4 အဆၢဖိ 4 ပကဖးဒိကနၣ်စ့ၢ်ကီးန့ၣ် လံာ်မးသဲ အဆၢဒိၣ် 4 အဆၢဖိ 4, ဒီးစံးဆၢတၢ်ဒီးစံးဝဲဒၣ်, တၢ်ကွဲးအသး, ပှၤကညီကမူထဲဝဲလၢကိးန့ၣ်တမ့ၢ်ဘၣ်, မ့ၢ်လၢကယဲၢ်တၢ်ကတိၤလၢအဟဲထီၣ်လၢယွၤအထးခိၣ်လီၤ. ဝဲပကဘၣ်ဖးလံာ်စီဆှံကိးမုၢ်နံၤဒဲးလီၤ. ဒ်သိးပအီၣ်မ့ၤ တၢ်အီၣ်တၢ်အီကိးမုၢ်နံၤအသိးန့ၣ် ပကဘၣ်အီၣ်ကစၢ်ကလုၢ်ကထါကိးမုၢ်နံၤဒဲးလီၤ. ထဲန့ၣ်မးပကဒိၣ်ထီၣ်လီၤ. တမ့ၢ်ထဲပကဘၣ်ဖးအီၤဘၣ်, ပကဘၣ်ဒိကနၣ်အီၤ ပကဘၣ်အိၣ်မူထွဲအခံလီၤ. ဒီးတၢ်ကတိၤလၢ 11 မ့ၢ်ဝဲဒၣ် O, O န့ၣ်မ့ၢ်ဝဲဒၣ် obedience တၢ်ဒိကနၣ် ကစၢ်ယွၤကလုၢ်ကထါလီၤ. လံာ်မးသဲ 7 အဆၢဖိ 24 တုၤလၢ 27 စီၤ ပဖးဒိကနၣ်တအိၣ်န့ၣ် လံာ်မးသဲအဆၢဒိၣ် 7 အဆၢဖိ 24 တုၤလၢ 27, မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ယကထါအံၤ, ဒီးတိၢ်န့ၢ်ဝဲကိးဂၤဒဲးန့ၣ်, ယကဒိလီၤအီၤလၢပှၤကူၣ်ဘၣ်ကူၣ်သ့လၢအသူၣ်ဟံၣ်လၢလၢၢ်ခိၣ်တဂၤလီၤ. ဒီးတၢ်ဟဲဆူ ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်, အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂ့ၢ်လီၤ. ဒီးပှၤလၢအနၢ်ဟူယကလုၢ်ယကထါအံၤ, ဒီးတတိၢ်န့ၢ်ဘၣ်ဝဲကိးဂၤဒဲးန့ၣ်, ယကဒိလီၤအီၤလၢပှၤဟးဂီၤဖိလၢအသူၣ်ဟံၣ်လၢမဲာ်ခိၣ်လီၤ. ဒီးတၢ်ဟဲဆူ ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးလီၤဘၣ်ဝဲလၢဟံၣ်တဖျၢၣ်န့ၣ်, ဒီးလီၤပှီၢ်ကွံာ်ဝဲလီၤ. ဒီးအလီၤပှီၢ်န့ၣ်ဒိၣ်လီၤ. တၢ်ဘျုးဒိၣ်မး, အဝဲန့ၣ် တမ့ၢ်ထဲပကဘၣ်ဖးကစၢ်ယွၤကလုၢ်ကထါဘၣ်, ပကဘၣ်ဒိကနၣ်အိၣ်မူထွဲ, ကစၢ်ခရံာ်တဲဝဲဒၣ် ပှၤလၢနၢ်ဟူယကလုၢ်ကထါဒီးဒိကနၣ်ဝဲအိၣ်မူထွဲဝဲသ့ၣ်တဖၣ်န့ၣ် ကလီၤဂာ်ဒီးပှၤလၢသူၣ်လီၤဟံၣ်လၢလၢၢ်ခိၣ်, ယလဲၤလၢနီၣ်ဝ့, ယထံၣ်ဘၣ်ဟံၣ်တရၢန့ၣ် ဆီလီၤသးလၢလၢၢ်ခိၣ်, အဃိန့ၣ် သးပှၢ်လူၤပျးတၢ်ယၤတဲဝဲဒၣ် သရၣ်ဝဲနထံၣ်ယၤဟံၣ်တရၢန့ၣ် တလီၤပှီၢ်နီၤ, လၢလၢၢ်ခိၣ်အဃိန့ၣ်ဒီး ကလံၤမ့ၢ်အူသနာ်က့ တဘၣ်တၢ်နီတမံၤဘၣ်ကဲဒၣ်, ထံမ့ၢ်ဒိၣ်သနာ်က့ တဘၣ်တၢ်နီတမံၤဘၣ်, လၢလၢၢ်ခိၣ်အဃိလီၤ. ပကဘၣ်သူၣ်လီၤပတၢ်အိၣ်မူလၢကစၢ်ခရံာ်အဖီခိၣ် ဒိကနၣ်ကစၢ်ကလုၢ်ကထါလီၤ. ဒီးတၢ်ကတိၤလၢခံတဖျၢၣ်မ့ၢ်ဝဲဒၣ် W, W န့ၣ်မ့ၢ်ဝဲဒၣ် witnessing, တၢ်လၢ witnessing န့ၣ် တၢ်အုၣ်သးလၢကစၢ်ယ့ၣ်ၡူးခရံာ်အဂီၢ်, တမ့ၢ်ထဲလၢတၢ်ကတိၤဘၣ်, ကဘၣ်မ့ၢ်စ့ၢ်ကီးလၢတၢ်ဖံးတၢ်မၤအဂီၢ်လီၤ. Witnessing by words and by deeds, အုၣ်ပသးလၢကစၢ်ယ့ၣ်ၡူးခရံာ်အဂီၢ် လၢတၢ်စံးတၢ်ကတိၤ ဒီးလၢတၢ်အိၣ်မူအဂ့ၢ် တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. Saint Francis of Assisi န့ၣ် အဝဲတဲဝဲဒၣ် Preach the gospel always, when necessary, use words. စံၣ်တဲၤတဲလီၤတၢ်သးခုကစီၣ်ထီဘိတက့ၢ်, အလီၢ်မ့ၢ်အိၣ်န့ၣ် သူတၢ်ကတိၤက့ၤ. ဒီးယဖးပျိၤန့ၣ် ယတနၢ်ပၢၢ်တၢ်ဝဲန့ၣ် ပဝဲဒၣ်မ့ၢ်ပစံၣ်တဲၤတဲလီၤတၢ်သးခုကစီၣ်ထီဘိဒီး အလီၢ်မ့ၢ်အိၣ်မးပဘၣ်တဲလၢတၢ်ကတိၤန့ၣ် ခီပညီန့ၣ် ပကဘၣ်အုၣ်ပသးလၢကစၢ်ယ့ၣ်ၡူးခရံာ်အဂီၢ်လၢတၢ်အိၣ်မူသကဲးပဝးထီဘိလီၤ. ဒီးပှၤမ့ၢ်သံကွၢ်ပတၢ်စူၢ်တၢ်နာ်အီၤန့ၣ် ပကဘၣ်တဲပျးအီၤ ပကဘၣ်အဲၣ်ထီၣ်ပထးခိၣ် ဒီးပကဘၣ်အုၣ်ပသးလၢကစၢ်ခရံာ်အဂ့ၢ်အကျိၤန့ၣ်လီၤ. ဒီးတၢ်ကတိၤလၢခံတဖျၢၣ်မ့ၢ်ဝဲဒၣ် T လီၤ. T အီၤန့ၣ် Trust God in all your ways. နာ်ကစၢ်ယွၤလၢနကျဲခဲလၢာ်အပူၤတက့ၢ်. သန့ၤနသးလီနကျဲခဲလၢာ်တက့ၢ်. ပကဖးဒိကနၣ်သကိးလံာ်ကတိၤဒိ 3 ဆၢဖိ 5, 6 အီၤ. လံာ်ကတိၤဒိအဆၢဒိၣ် 3 အဆၢဖိ 5 တုၤလၢ 6, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်, ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိၤန မ့ၢ် တၢ်ဘျုးဒိၣ်မး, အဝဲန့ၣ်ပကဘၣ်သ့ၣ်ညါယွၤလၢပကျဲခဲလၢာ် သန့ၤပသးလၢယွၤလၢပသးဒီဖျၢၣ်ညါ, ကစၢ်ယွၤကမၤလိၤပကျဲလၢနံၣ်သီလါသီအံၤန့ၣ်, Trust God in all your ways. တၢ်ကတၢၢ်တဖျၢၣ်န့ၣ် မ့ၢ်ဝဲဒၣ် H, H အီၤန့ၣ်မ့ၢ်ဒၣ် Holy Spirit လီၤ. မ့ၢ်ဒၣ်သးစီဆှံလီၤ. မ်ပကပျဲသးစီဆှံပၢဆှၢပတၢ်အိၣ်မူအဂဲၤ ကိးအနၣ်ရံၣ်ဒဲး ကိးမုၢ်နံၤဒဲးမ့ၢ်နီၤ. ပကဖးဒိကနၣ်သကိး အ့းဖ့းစူး 5 ဆၢဖိ 18. လံာ်အ့းဖ့းစူးအဆၢဒိၣ် 5 အဆၢဖိ 18, ဒီးအီမူၢ်သုသးလၢစပံးထံတဂ့ၤ, လၢအဝဲန့ၣ်အပူၤ မ့ၢ်တၢ်လူၤကိလူၤကပၤလီၤ. မ့မ့ၢ်အိၣ်လၢပှဲၤဒီးသးန့ၣ်တက့ၢ်. အဝဲန့ၣ် စီၤပီလူးအဝဲတဲဘၣ်ပှၤလၢပကဘၣ်လၢပှဲၤဒီးသးစီဆှံ to be filled with the Holy Spirit, to be controlled by the Holy Spirit. ပကဘၣ်ပျဲသးစီဆှံပၢပတၢ်အိၣ်မူအဂဲၤ. အကဲမုၢ်ဆါတနံၤညါန့ၣ် ပှၤသးလီထဲသးစီဆှံအတၢ်ဟ့ၣ်သ့ၣ်တဖၣ်, အကတိၤတၢ်လၢဝံကျိာ် အကတိၤတၢ်လၢပျ့ၤကျိာ် အဲၣ်ဒိးမၤတၢ်လီၤလးသ့ၣ်တဖၣ် မနုၤမနုၤအဂီၢ်နီၤ. ပှၤသ့ၣ်တဖၣ်န့ၣ် သးလီဝဲဒၣ် သးစီဆှံအတၢ်ဟ့ၣ်သ့ၣ်တဖၣ် spiritual gift. ဘၣ်ဆၣ်သနာ်က့န့ၣ် တဒိးပၢတၢ်လၢသးစီဆှံဘၣ်. အဝဲသ့ၣ်တဖၣ်အဲၣ်ဒိးမံၤဟူသၣ်ဖျါ အဲၣ်ဒိးကတိၤတၢ်လၢပျ့ၤကျိာ် အဲၣ်ဒိးမၤတၢ်မနုၤမနုၤအဂီၢ်နီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်မုၢ်န့ၣ် တပျဲသးစီဆှံပၢအီၤဘၣ်. တၢ်လၢကါဒိၣ်အီၤန့ၣ် ပကဘၣ်ပျဲသးစီဆှံ control ပၢဆှၢပတၢ်အိၣ်မူအဂ့ၢ်. ယဲယထံၣ်ဘၣ်ပှၤမၤန့ၢ်သးစီဆှံအတၢ်ဟ့ၣ်အိၣ်ဝဲဒၣ် အါစီလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်သးစီဆှံတပၢအီၤဘၣ်. မ့ၢ်လၢသးစီဆှံတပၢအီၤဝဲန့ၣ် မၤကမၣ်တၢ်အမျိုးမျိုးလီၤ. အဃိန့ၣ်တၢ်န့ၣ်မ့ၢ်တၢ်လၢအကါဒိၣ်လီၤ. အဃိန့ၣ် ဒ်ပကဒိၣ်ထီၣ်လၢ 2023 နံၣ်ဝဲဒၣ်ဆူညါန့ၣ် တၢ်ကတိၤဃုဖျၢၣ်ဝဲန့ၣ် GROWTH ဝဲန့ၣ် ယတဲဘၣ်သုတဖျၢၣ်တဖျၢၣ်ဝံၤလံ. တၢ်ဘျုးလီၤ. စံးဘျုးဘၣ်တၢ်လံၤမုၣ်လၢဖးနုာ်ဝဲလံာ်စီဆှံအဂီၢ်နီၤ. ဆူညါတခါန့ၣ် ပကဖးဒိကနၣ်သကိး ထါစံးထီၣ်ပတြၢၤ 90 အဆၢဖိ 9, ထါစံးထီၣ်ပတြၢၤ 90 အဆၢဖိ 9, ယဖးစ့ၢ်ကီး 12 ဘၣ်နီၤ, 12. ထါစံးထီၣ်ပတြၢၤ ယုၢ် 90 ဆၢဖိ 9 တုၤလၢ 12. အဂ့ၢ်ဒ်အံၤ, ပမုၢ်နံၤခဲလၢာ် လၢာ်ကွံာ်ဝဲလၢနတၢ်သးထီၣ်အပူၤ, ပနံာ်ပလါကတၢၢ်ဝဲဒ်တၢ်ဃဲပူၤအသိးလီၤ. ပနံာ်တဖၣ်အမုၢ်နံၤန့ၣ် မ့ၢ်အနံၣ် 70 လီၤ. ဒီးလၢတၢ်ဂံၢ်တၢ်ဘါအဃိန့ၣ် မ့ၢ်အိၣ်အနံၣ် 60 ဒီး တၢ်လၢအဂံၢ်အဘါန့ၣ် မ့ၢ်တၢ်ကိၢ်တၢ်ဂီၤ ဒီးတၢ်နးတၢ်ဖှီၣ်လီၤ. အဂ့ၢ်ဒ်အံၤ, ဒံကွံာ်ဝဲဒီးပယူာ်ထီၣ်ကွံာ်လီၤ. နသးထီၣ်အစိအကမီၤ, ဒီးဒ်တၢ်ဂ့ၤပျံၤနၤအသိး နသးကဲထီၣ်န့ၣ် မ့ၢ်မတၤသ့ၣ်ညါတဂၤလဲၣ်. နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ်, ဒီးပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. မ့ၢ်တၢ်ဘျုးဒိၣ်မး, အဝဲန့ၣ်စီၤမိၤၡ့အတၢ်ကွဲးဝဲန့ၣ် တဲဘၣ်ပှၤလၢပမုၢ်နံၤခဲလၢာ်န့ၣ် လၢာ်ကွံာ်ဝဲဒၣ်လၢနတၢ်သးထီၣ်အပူၤလီၤ. ပမုၢ်နံၤမုၢ်သီန့ၣ် လီၤဂာ်ဒ်တၢ်ဃဲပူအသိးနီၤ, ကတၢၢ်ကွံာ်ချ့မးလီၤ. ပဖိသၣ်ခါပဖံ တဲပျးပှၤတၢ်ဃဲပူသ့ၣ် ပကနၣ်တလၢကနၣ် တဲတတီၤဝဲကတၢၢ်ဘၣ်, တၢ်ဃဲပူအသိးန့ၣ်မးလီၤ. ကဲပတၢ်မုၢ်နံၤမုၢ်သီန့ၣ် လၢာ်ကွံာ်လၢ တၢ်အၢတၢ်သီအပူၤ, ကဲပမုၢ်နံၤမုၢ်သီဒီး ပမၢကွၢ်ပထံပကီၢ်ပတၢ်ကွၢ်ဆၢၣ်မဲာ်သ့ၣ်တဖၣ် လၢာ်ဒၣ်ဒ်န့ၣ်လီၤ. အခဲန့ၣ် ပှၤကၠိဖိတထီၣ်ဘၣ်ကၠိဘၣ် အတၢ်ဆၢကတီၢ်လၢာ်န့ၣ် ကလီကလီသ့ၣ်တဖၣ်အိၣ်အါမးလီၤ. အဃိသတးဒီးအဝဲ တုၤလၢနံၣ်သီလါသီန့ၣ် ပကဘၣ် ဆၢဖိ 12 အံၤတဲဘၣ်ပှၤလၢ နဲၣ်လိပှၤဒ်သိးပကဂံၢ်ပမုၢ်နံၤ ပမၤပပၢတဒ့န့ၣ်ဂ့ၤအီၤလီၤ. ပမၤပပၢတဒ့န့ၣ် အီၤပသးပှၢ်လီၤနီၤ. ပကဘၣ်အိၣ်မူဂ့ၤထီၣ်က့ၤဂ့ၤထီၣ်က့ၤ, ဒီးစံးဘျုးကစၢ်ယွၤအါထီၣ် မၤကစၢ်ယွၤတၢ်မၤအါထီၣ်, ဒ်သိးပကန့ၢ်ဘၣ်သးလၢအကူၣ်တၢ်သ့န့ၣ်လီၤ. အဃိန့ၣ် ယဲလၢနံၣ်သီလါသီန့ၣ် ယအဲၣ်ဒိးဟ့ၣ်ဆီၣ်သုတခံလၢပကမၤဂ့ၤထီၣ် ပကမၤဆူၣ်ထီၣ်အိၣ်မူဂ့ၤန့ၣ်ဒ်လၢညါခီမးနီၤ. 2022 နံၣ် လါ December 29 သီန့ၣ် ပှၤထူဝီမံၤဟူသၣ်ဖျါပံလံၤ, ပံလံၤန့ၣ်သံသဒၣ်ကွၢ်အီၤနီၤ. ယဲဒ်ယခါယဘၣ်သူၣ်ဘၣ်သးလီၤဒိၣ်မးလီၤ ပှၤတဂၤထူဝီဂ့ၤဒိၣ်မး, ပံလံၤ, ဒီးဖဲ 29 သီဝဲန့ၣ်လီၤ ဖုကံဒိၣ်လၢနီၣ်ဝ့တခီန့ၣ် လဲၤပူၤကွံာ်ဝးစ့ၢ်ကီးန့ၣ်လီၤ. အဃိသတးပှၤတနီၤနီၤ တလဲၤခီဖျိဘၣ်, 2020 နံၣ် ကလဲၤခီဖျိအဂီၢ်န့ၣ် လိၣ်တစဲးအိၣ်လီၤ, တဖျိတဝးဝဲဖဲဟဲခီဖျိဘၣ်နီၤ. ပှၤတနီၤနီၤဟဲခီဖျိ 10 သီ 1 သီဒီး ကစၢ်ယွၤကိးက့ၤအီၤအိၣ်အီၤလီၤ. ဝဲကစၢ်ယွၤတကိးက့ၤဝဲ ခဲယကွၢ်လၢ မါဒလ့ မမ လူၤအဲလၤ ဒီးအမိၢ်ယထံၣ်ဘၣ် လၢပှၤအကျါခဲအံၤနီၤ တၢ်ဖုလီၤ. ပဝဲသ့ၣ်တဖၣ်ပိာ်မူဘၣ်ဒံး ပကဘၣ်မၤယွၤတၢ်ဖံးတၢ်မၤဒံး ပမၤသကိးဘၣ်ယွၤတၢ်ဖံးတၢ်မၤအါန့ၢ်အါလါ ဆူမဲာ်ညါ ပကမၤဘၣ်ဒံးအါန့ၢ်အလီၢ်န့ၣ်လီၤ. အဃိန့ၣ် ပှၤတၢ်ကွဲးတၢ်စံးဝဲဒၣ် When tomorrow starts without me, ခဲမုၢ်ဆ့ၣ်တနံၤမုၢ်ဟဲဆ့ၣ်ထီၣ်လံ, ဘၣ်ဆၣ်ယမ့ၢ်တအိၣ်လၢၤဘၣ်န့ၣ် ညါကီယမၤတၢ်လၢကီၢ်ပသံးမးမး, ဒီးကဝ့ၡၢၣ်ကိးက့ၤယၤလၢယကဟဲဆူဝ့ၢ်တကူၣ်နီၤ, ကဝ့ၡၢၣ်တၢ်ကဃုထၢလီၤယၤလၢ နဲၣ်ရွဲၣ်, ယကဟဲန့ၣ် ယမၤတၢ်စံးဘျုးစံးဖှိၣ်လၢကိၣ်သၣ်ဖၠူၣ်သရိာ်လၢပသံၣ်, ဒီးယကွဲသမံသပျီသ့ၣ်တဖၣ် သရၣ်သမါသ့ၣ်တဖၣ် ပှၤလၢယသ့ၣ်ညါအီၤသ့ၣ်တဖၣ် ဒီးဖဲပမၤတၢ်စံးဘျုးစံးဖှိၣ် ဒီးပဒီအီၤ မနုၤတသးပနီၣ်, ဒီးဖဲန့ၣ်အခါန့ၣ် သ့ၣ်ခိၣ်တဂၤ သ့ၣ်ခိၣ်န့ၣ် အမံၤလၢသ့ၣ်ခိၣ်လှချစ် အဝဲတဲသရၣ်ဧၢ နကလဲၤသဒၣ်ဝဲလီၤဧါ နကပာ်တီၢ်ဝဲလီၤဧါ, တဲတပာ်တီၢ်နၤဘၣ်, ပလဲၤတၢ်လၢဝ့ၢ်တကူၣ်လၢဝ့ၢ်ပသံၣ်ဘူးဘူးလီၤ ခဲပခဲဆ့အိၣ်သကိးနၤသု, ယဒီလီၤအ့ၣ်ယၤဝတံၣ် ဖဲန့ၣ်အခါန့ၣ် သိလ့ၣ်တအိၣ်ဒံးဘၣ်, ဖဲန့ၣ်ပဘၣ်လဲၤလၢအ့ၣ်ယၤဝတံၣ် ကဘီဖးဒိၣ်ထဲမးနီၤ, ယဒီလီၤဟါခီကဘီ 3 နၣ်ရံၣ်, ယလဲၤတုၤလၢဝ့ၢ်တကူၣ်န့ၣ် 7 နၣ်ရံၣ် အပူၤတ့ၢ်န့ၣ်, ယလဲၤတုၤတဘျီဃီဒီး ဝဲၤဒဲကိၣ် ခဝ့ၡၢၣ်ဝဲၤဒဲကိၣ် ဖးဒံၣ်ကံၣ်အီၤစ့ ထံၣ်အဝဲတဲဝဲဒၣ် သရၣ်ဧၢ, သ့ၣ်ခိၣ်လှချစ်တအိၣ်လၢၤနၤ, ယတဲကမ့ၢ်ဧါ နဝဲဒၣ်မၤကၢန့ၣ် ယမၤတၢ်စံးဘျုးစံးဖှိၣ်ဟဲဒံးဘၣ်, အဝဲဟဲဒီးတၢ်တဲယၤဒ်နကလဲၤသဒၣ်ဝဲလီၤသရၣ်ဧၢ နကပာ်တီၢ်ဝဲလီၤ, အကဲတအိၣ်လၢၤနၤ, မံမံမံတဘျီဃီဒီးပှၤလၢကီၢ်ပၢၢ်လီၤ, ပှၤထံၣ်လၢတအိၣ်လၢၤဘၣ်, အိၣ်, တၢ်ဂဲၤတၢ်လီၤဆီလီၤမးနီၤ, အဃိန့ၣ် ခဲမုၢ်ဆ့ၣ်တနံၤ မုၢ်ကဆ့ၣ်ထီၣ်လီၤ ယမ့ၢ်တအိၣ်လၢၤဘၣ်န့ၣ် အဃိန့ၣ် ပှၤကွဲးထါဝဲတဂၤန့ၣ် ယဖးတဘျီဒီး When tomorrow starts without me န့ၣ်, ယဖးတဝီယကနီၣ်ကစံးဘၣ်, တၢ်ဝဲန့ၣ် မ့ၢ်တအိၣ်လၢၤဘၣ်န့ၣ် ပကမၤမလဲၣ်, တၢ်ဆၢကတီၢ်အိၣ်ကတီၢ်လၢပဂီၢ်စ့အါလဲၣ်. အဃိန့ၣ် ပှၤတၢ်ကွဲးတၢ်စံးဝဲဒၣ် life is too short to be little and wasted. တၢ်အိၣ်မူဂဲၤန့ၣ် ဖုဒိၣ်မးလၢပကအိၣ်မူလၢတၢ်တအိၣ်တသီၣ်, တၢ်အပူၤပကမ့ၢ်ပှၤအဆံးအစှၤ, တမၤတၢ်နီတမံၤ တကဲဘျုးနီတမံၤ, တၢ်ပကမၤလၢာ်ပဆၢကတီၢ်ကလီကလီန့ၣ်တမ့ၢ်ဘၣ်. ကဲပကဖးဒိကနၣ်ကဒီး တဘျီတခါနီၤ, မၤကတနံၤလၢပဖးဘၣ်ယဲဒီး ပကဖးကဒီးနီၤ. 1 ကရံၣ်သူး 6 ဆၢဖိ 19 တုၤလၢ 20, 1 ကရံၣ်သူး 6 ဆၢဖိ 19 တုၤလၢ 20. 1 ကရံၣ်သူး အဆၢဒိၣ် 6 အဆၢဖိ 19 တုၤလၢ 20. သုနီၢ်ခိမ့ၢ်တၢ်လုၢ်အဟံၣ်ဘၣ်ဃးဒီးသးစီဆှံ အိၣ်လၢသုပူၤလၢသုန့ၢ်လၢၤယွၤ, ဒီးသုတမ့ၢ်ဘၣ်သုတၢ်ဒၣ်သုဝဲဘၣ်န့ၣ် မ့ၢ်သုတသ့ၣ်ညါဘၣ်ဧါ. အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီး, မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. မ့ၢ်တၢ်ဘျုးဒိၣ်မးလီၤ. ပဝဲသ့ၣ်တဖၣ်အံၤ ပနီၢ်ခိလၢအိၣ်ဒီးပှၤခဲအံၤန့ၣ် မ့ၢ်ကစၢ်ယွၤအတၢ်လုၢ်ဟံၣ်သးစီဆှံအိၣ်လၢပပူၤလီၤ. အဃိသတးဒီး ပကဘၣ်ပာ်လုၢ်ပာ်ပှ့ၤပနီၢ်ခိဝဲအံၤ ဒီးပကဘၣ်သ့ၣ်ညါလၢသးစီဆှံကစၢ်အိၣ်လၢပပူၤဝဲအံၤ, ဖဲပလဲၤတပူၤလၢ်လၢ်. အကဲလၢယထၢၣ်ပူၤန့ၣ် ယမ့ၢ်ဝံဒီးတိၢ်ဖိ 1000, ယမ့ၢ်လီၤလီၤလၢဝ့ၢ်တကူၣ် ယကဒိး bus ယကသ့ဘၣ်ယိၣ်ဘၣ်ဘှီတၢ်ကစီၣ်ဘၣ်ဝဲ 1000 န့ၣ်, အလီၤ တကပၤနံၤမ့ၢ်ဘူးန့ၢ်ယထၢၣ်သနာ်က့န့ၣ် ဆိကမိၣ်တၢ်တအိၣ်ဘၣ် ဝဲ 1000 န့ၣ်, ဘၣ်ဆၣ်လၢယထၢၣ်ဝဲန့ၣ် ယမ့ၢ်ပၢနုာ်လီၤ ပတ္တမြား ruby ကတၢၢ်ဝဲဒၣ်လၢ အကၢကွံာ်ကၢကလံၤအကလီၢ် 1000 တဖျၢၣ်ဒုး, ယထၢၣ်ဝဲန့ၣ် ယကဘၣ်ပံးဂၤ ဖဲယလဲၤတပူၤလၢ် ယကဘၣ်ဖီၣ်ဃာ်ယထၢၣ်ဝဲလီၤနီၤ, ယကဘၣ်ဘၣ်ယိၣ်ဘၣ်ဘှီဒီး ပှၤကဘူးန့ၢ်ယထၢၣ်ဝဲဧါ, ယလၢၢ်ဖးဒိၣ်တဖျၢၣ်ဧါ. အခဲအံၤန့ၣ် လၢပပူၤန့ၣ် တၢ်လၢလုၢ်ဒိၣ်ပှ့ၤဒိၣ်န့ၢ်ဒံး ပတ္တမြားအကလီၢ် 1000 အိၣ်ဝဲ လၢမ့ၢ်သးစီဆှံကစၢ်ဝဲ ဖဲပလဲၤတပူၤလၢ်လၢ်န့ၣ် ပကဘၣ်ပျဲအဝဲကတိၤတၢ်ဒီးပှၤ နဲၣ်ပှၤကျဲ တၢ်လၢပကဘၣ်ဟးဆှဲး တၢ်လၢပကြၢးမၤ ပတကြၢးမၤ, ယဲဖဲယလဲၤတပူၤလၢ်လၢ်န့ၣ် သးစီဆှံတဲအထီဘိလီၤ ပှၤတဂၤတဲအီၤတၢ်တၢ်ကူကစီၣ်ဘၣ်, တဲအီၤတၢ်တၢ်ကူကစီၣ်, အန့ၣ် ယနၢ်ဟူတၢ်ဝဲန့ၣ်ဒီး အါတက့ၢ်န့ၣ် ယတဲလီၤမ့ၢ်နီၤ, တဘျီလၢ ယဒိး taxi, ယဒိး taxi န့ၣ် ပှၤတဂၤအံၤတဲအီၤတၢ်တၢ်ကူကစီၣ်ဘၣ်, အဝဲနီၢ်ကါမတီၢ်တစး မ့ၢ်ဘၣ်တဲဘၣ် အဝဲန့ၣ်သံလီၤ, မ့ၢ်သံန့ၣ် ကျဲးစူလီၤဝဲလဲၣ်, ဒီးယပှၤန့ၣ် ယဘၣ်တဲအီၤတၢ်တၢ်ကူကစီၣ်လီၤ. အဃိန့ၣ် ဖဲပလဲၤတပူၤလၢ်လၢ်န့ၣ် သးစီဆှံကတိၤတၢ်ဒီးပှၤလီၤ. အဝဲကတဲပှၤတၢ်ကနဲၣ်ပှၤကျဲအီၤနီၤ ကဘၣ်မၤလီၤ. တၢ်ဆၢကတီၢ်ခဲအံၤန့ၣ် ပဝဲသ့ၣ်တဖၣ် ပတၢ်ဆၢကတီၢ်တအါကစီၣ်လၢၤဘၣ်. အဃိန့ၣ် ပှၤတၢ်ကွဲးတၢ်စံးဝဲဒၣ် Now is the time to invest in eternity. ဆၢကတီၢ်ခဲအံၤန့ၣ် မ့ၢ်ဆၢကတီၢ်လၢပကဘၣ် ယင်းလီၤ ပကဘၣ် invest တၢ်ဆၢကတီၢ် ရင်းနှီးလီၤ ပကဘၣ်ရီလီၤ ပတၢ်ဆၢကတီၢ်သ့ၣ်တဖၣ် ပတၢ်လၢ်သ့ၣ်တဖၣ် ပတၢ်ထူးတၢ်တီၤသ့ၣ်တဖၣ် ပဂံၢ်ပဘါသ့ၣ်တဖၣ် ပတၢ်သ့တၢ်ဘၣ်သ့ၣ်တဖၣ် လၢတၢ်လီၤထူလီၤယိာ် ဆၢကတီၢ်အဂီၢ်န့ၣ်လီၤ. Now is the time to invest in eternity. ကဲဆၢကတီၢ်အိၣ်ဒီးပှၤတစဲးတမှဲဒံး ထံၣ်ဘၣ်လၢပသိၣ်ပကျါ ပဒီပုၢ်ဝဲၢ်တနီၤနီၤ ဒီးမၤမၤလူၤအဲလၣ်တဂၤန့ၣ် ယထံၣ်လၢအဝဲ ယင်းလီၤဝဲဒၣ် တၢ်မၤဘူၣ်မၤတီၢ်သ့ၣ်တဖၣ် ဟ့ၣ်တၢ်မၤဘူၣ်မၤတီၢ်အါမး ပှၤဖိၣ်ဃဲဖိသ့ၣ်တဖၣ် ပှၤဘၣ်ကီဘၣ်ခဲသ့ၣ်တဖၣ် တၢ်အိၣ်ဖှိၣ်တၢ်ဘှီလီၤတရီၣ်မနုၤမတၤဒၣ်ဘၣ်နီၤ အဝဲယင်းလီၤဝဲဒၣ် ရီလီၤဝဲဒၣ် အဝဲန့ၣ် လၢတၢ်လီၤထူလီၤယိာ်ဆၢကတီၢ်လီၤဝဲန့ၣ် လၢတၢ်လီၤထူလီၤယိာ်ဆၢကတီၢ် အဝဲယင်းလီၤဝဲတၢ်သ့ၣ်တဖၣ်အံၤ အဃိန့ၣ်ဝဲ ပတၢ်ဆၢကတီၢ်လၢအိၣ်ဒီးပှၤန့ၣ် ပဂံၢ်ပဘါပတၢ်သ့တၢ်ဘၣ်လၢအိၣ်ဒီးပှၤ ပတၢ်ထူးတၢ်တီၤပဆၢကတီၢ်သ့ၣ်တဖၣ်န့ၣ် ပကဘၣ်ယင်းလီၤအီၤ လၢတၢ်လီၤထူလီၤယိာ်ဆၢကတီၢ်န့ၣ်လီၤ. ယလဲၤလၢကီၢ်ဟီကတး တဘျီန့ၣ် engineer အိၣ်တဂၤ engineer န့ၣ် အမံၤလၢ ပဒိၣ် West Wing အဝဲသံကွၢ်ယၤသရၣ်ဧၢ ကဲယမ့ၢ် engineer တဂၤ ဒီးနဟ့ၣ်တၢ်သိၣ်လိသ့ၣ်တဖၣ် ဒီးယဲဒၣ်ယသးဆူၣ်လၢကစၢ်အဘီအမုၢ်တၢ်ဖံးတၢ်မၤအီၤလီၤ. အဃိန့ၣ်မ့ၢ် ယကဘၣ်ပာ်တီၢ်ယ engineer တၢ်ဖံးတၢ်မၤဝဲဒၣ် ယကဘၣ်မၤကစၢ်ယွၤတၢ်မၤလၢာ်ဆၢလၢကတီၢ်ဧါ. အဝဲသံကွၢ်ယၤထဲန့ၣ် ဒီးယတဲအီၤပဒိၣ် ကၢကီၢ် ကၢကီၢ်လၢပဝဲသ့ၣ်တဖၣ် တၢ်သးခုကစီၣ်ပကဘၣ်မၤအီၤလၢာ်ဆၢကတီၢ်န့ၣ် ကၢကီၢ်ဝဲလီၤ. ကစၢ်ယွၤအဘျုးအဖှိၣ်လၢဘၣ်ပှၤ ကစၢ်ယွၤအတၢ်မူထူယိာ်လၢဟ့ၣ်ဝဲဝဲန့ၣ် ပကက့ၤစိာ်တၢ်ဆူမူခိၣ်ဘီမုၢ်တၢ်မနုၤမးတန့ၢ်ဘၣ်. ထဲဒၣ်ပကက့ၤစိာ်သးသမူသ့ၣ်တဖၣ်လီၤ. အဃိန့ၣ် ယဲယထံၣ်လၢကၢကီၢ်ဝဲဒၣ်လၢနကမၤလီၤ. ဒီးအဝဲခဲအံၤသ့ၣ်ညါဘၣ်လၢကဲထီၣ်ဝဲဒၣ်တၢ်အိၣ်ဖှိၣ်သရၣ်လၢာ်ဆၢလီၤကတီၢ်တဂၤ လၢကီၢ်ဟီကတးတကပၤန့ၣ်လီၤ. အဃိန့ၣ် ကၢကီၢ်ဝဲဒၣ်လီၤ. ပဝဲသ့ၣ်တဖၣ်န့ၣ် ပ တၢ်ဆၢကတီၢ်လၢအပူၤကွံာ်သ့ၣ်တဖၣ်ဒီး ပမၤန့ၢ်က့ၤအီၤတန့ၢ်လၢၤဘၣ်. Yesterday has gone. လၢမဟါကတနံၤ မဟါကတနံၤဒီး ပမၤက့ၤတၢ်မနုၤ ပဘှီက့ၤတဘၣ်လၢၤဘၣ်. ခဲမုၢ်ဆ့ၣ်တနံၤအံၤန့ၣ် တလီၤတံၢ်ဘၣ်. ခဲမုၢ်ဆ့ၣ်ပကအိၣ်မူဧါ, ခဲကတနံၤပကအိၣ်မူဧါ, တအိၣ်မူဧါ, ခဲကတလါ ပတတဲတဘၣ်ဘၣ်နီၤ. တၢ်လၢအလီၤတံၢ်အီၤန့ၣ် တနံၤညါလီၤ. တနံၤညါန့ၣ် ပကဘၣ်မၤလီၤ. ပှၤသ့ၣ်တဖၣ်န့ၣ် ပသ့ၣ်ညါလၢ တၢ်ဆၢကတီၢ်အိၣ်ဒီးပှၤတအါကဲၣ်ဆိးလၢၤဘၣ်. အဃိသတးဒီး ပဝဲလၢ ဘီမုၢ်တၢ်သးခုကစီၣ်တၢ်ဖံးတၢ်မၤဝဲန့ၣ် ပကဘၣ်ဟ့ၣ်လီၤပသးလီၤ. အဃိန့ၣ် ပှၤတၢ်ကွဲးတၢ်စံးဝဲဒၣ် God provides when leaders are proactive. ကစၢ်ယွၤကမၤလၢမၤပှဲၤဝဲဒၣ်တၢ်မနုၤလဲၣ်. လၢယွၤဘီမုၢ်တၢ်ဖံးတၢ်မၤ ကစၢ်ယွၤကမၤလၢမၤပှဲၤဝဲဒၣ် ဖဲခိၣ်နၢ်သ့ၣ်တဖၣ် ဟ့ၣ်လီၤတၢ်လၢညါန့ၣ်လီၤ. ဖဲ Christmas အဆၢကတီၢ်န့ၣ် ယလဲၤလၢသဝီဆံးဆံးဖိတဖျၢၣ် ပဘါယွၤလၢမုၢ်ဆါခီတၢ်ဘါန့ၣ် တၢ်အိၣ်ဖှိၣ်သရၣ်အမၢ သရၣ်ကဒီးသ့ၣ်, သရၣ်ကဒီးန့ၣ် ဘိးဘၣ်သ့ၣ်ညါတၢ်တဲဝဲဒၣ်ဒ် ခဲမုၢ်ဆ့ၣ်တနံၤန့ၣ် ပဝဲပိာ်မုၣ်ကရၢသ့ၣ်တဖၣ် ပကလဲၤကူးဘု, ပဒီပုၢ်ဝဲၢ်တၢ်အိၣ်ဖှိၣ်ဖိတဂၤန့ၣ် အဘုသ့ၣ်တဖၣ်မံလီၤအံၤ, ပကလဲၤကူးအဃိသတးဒီး ယဲယနီၢ်ကစၢ်ဒၣ်ယဲ ယကဖီၣ်လီၤထါဃဲး ယကလဲၤလီၤလီၤ တဲဝဲဒ်န့ၣ်, တၢ်ကူးဘုဘၣ် သရၣ်ကဒီးန့ၣ် သရၣ်ဝဲန့ၣ် ဖျိလံာ်စီဆှံကၠိ တၢ်ကူးဘုဘၣ်အဃိန့ၣ် တၢ်ကလဲၤလီၤလီၤ. အဝဲကွဲမုာ်ဝဲဒၣ် တၢ်အိၣ်ဖှိၣ်ဖိသ့ၣ်တဖၣ်လၢကလဲၤလီၤကူးဘုဒီး ကျိၣ်ဖိစ့ဖိလၢအမၤန့ၢ်န့ၣ် ပကသူအီၤလၢပိာ်မုၣ်ကရၢတၢ်ဖံးတၢ်မၤလီၤ. သရၣ်မုၣ်တဂၤအံၤန့ၣ် အဝဲ တမ့ၢ်ထဲကတိၤတၢ်ဘၣ် အဝဲကမၤဝဲဒၣ် အဃိသတးဒီး တၢ်န့ၣ် တၢ်ဖံးတၢ်မၤကကဲလီၤသပှၢ်ကတၢၢ်န့ၣ်လီၤ. ခဲန့ၣ် ယအိၣ်လၢယကရၢၢ်ပူၤခဲန့ၣ် ဖဲတုၤသီသီ ပဘၣ်ဘှီလီၤကျဲအီၤနီၤ, ဘၣ်ဘှီလီၤကျဲဒ်သိးပဟးကပံာ်ဘၣ်ဘှီသုတန့ၢ်တဘၣ်ဝဲဒ်အီၤန့ၣ်, ယသးအိၣ် 70 ဃၣ်ဃၣ်လံ ဖဲန့ၣ်အခါန့ၣ်, ဒီး ဟီၣ်ခိၣ်သ့ၣ်တဖၣ် ယယီၣ်လၢယနီၢ်ကစၢ်လီၤ. ယယီၣ်ယစိာ်ဟီၣ်ခိၣ်သ့ၣ်တဖၣ် တုၤမ့ၢ်ယပျဲၢ်ဖိဘီၣ်ဖိတၢ်အိၣ်ဖှိၣ် ပှၤကၠိဖိသ့ၣ်တဖၣ်ထံၣ်ဝဲဒၣ် ဘိတဂၤအံၤန့ၣ် ယီၣ်ဟီၣ်ခိၣ်လီၤလဲၣ် ဝဲသးပကဘၣ်ယီၣ်လီၤ. ဖဲခိၣ်နၢ်သ့ၣ်တဖၣ်စးထီၣ်မၤတၢ်လၢညါန့ၣ် ကစၢ်ယွၤကမၤလၢမၤပှဲၤတၢ်လၢပလိၣ်ဘၣ်အီၤသ့ၣ်တဖၣ်. When leaders are proactive, God will provide. အဃိန့ၣ် တၢ်လၢတၢ်ဆၢကတီၢ်န့ၣ် ပကသုးတၢ်ဆၢကတီၢ်ဒ်တညီဘၣ်. ဒ်မၤကယတဲအသိးန့ၣ် တၢ်လၢတၢ်ဆၢကတီၢ်န့ၣ် လီၤအီၣ်ဒီးထံကျိတဘိလီၤ. Time is like a river. ထံကျိတဘိန့ၣ် အဝဲလဲၤတၢ်ဝဲန့ၣ် နထီၣ်ဘၣ်အီၤဝံၤ လၢခံနထးထီၣ်လၢခံတဝီ တမ့ၢ်ထံတၢ် တမ့ၢ်ထံန့ၣ်လၢၤဘၣ်. ထံလၢခံတခါလီၤ. အဃိန့ၣ် တၢ်ဆၢကတီၢ်လဲၤတန့ၣ် လဲၤဒၣ်ရုၢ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 ်လီၤဘၣ်နီၤ. အဃိန့ၣ်ဒီး လီၢ်ခီန့ၣ် ပထံၣ်တၢ်ဆၢကတီၢ် ယလဲၤလၢလွဲၢ်ကီၢ်န့ၣ် nurse သရၣ်မုၣ်တဂၤတဲယၤ သရၣ်ဧၢ, တၢ်ဖံအိၣ်တဂၤ တၢ်အိၣ်လၢ 90 လံ, တသ့ၣ်ညါကစၢ်ခရံာ်ဘၣ်. နကလဲၤစံၣ်တဲၤတဲလီၤန့ၢ်ယၤတၢ်တဘီဧါ, လဲၤတဲအီၤလၢခရံာ်ဂ့ၢ်တဘီ, ယဘၣ်လၢယဖံကလဲၤဆူရၣ်ပူၤလီၤ. ဒီးယတဲသရၣ်မုၣ် ပကလဲၤသုနၤ, ဒီးယဲယတၢ်မၤအါမနုၤကတဘၣ်, လဲၤတတုၤဘၣ်. လဲၤတဲ ယတဲယမ့ၢ်ဟဲလၢခံတဘျီမး ပကလဲၤဝဲ, ခဲတဘျီဒီးယတချုးလၢၤဘၣ်, ကဲယကဘၣ်စ့လီၤ. ဒီးလၢခံတဘျီ, ယဲယတုၤလၢဝ့ၢ်တကူၣ်တတီၤဝဲန့ၣ်, တတီၤခံတီၤန့ၣ် အဝဲဆဲးယၤဖိတဲဒၣ်, တၢ်ဖံသံလံ. အဝဲန့ၣ် တၢ်ဆၢကတီၢ်တခါ ပတပှ့ၤက့ၤတဘီဖံတဂၤန့ၣ် မ့ၢ်သံမ့ၢ်ကလဲၤဆူလဲၣ်, ယသးတမုာ်တကဲၣ်ဆိးဘၣ်နီၤ. အဃိဒီးယတဲအီၤ sorry လီၤ. ဒီးယဲယထံၣ်လၢတၢ်ဝဲန့ၣ် ပသုတၢ်ဆၢကတီၢ်တညီဘၣ်. တဘျီန့ၣ် ယလဲၤဘါယွၤလၢ Emmanuel Church လၢဝ့ၢ်ခတးအီၤနီၤ, Emmanuel Church န့ၣ် အိၣ်လၢ Bandula Panjang ကပၤန့ၣ်. ဒီးယဲယမ့ၢ်ဖဲန့ၣ်အခါန့ၣ် ယမ့ၢ်ပှၤသးစၢ်လီၤ. ယကသးဝံၣ်တၢ်လၢခွါယွၤအပူၤလီၤ. ဖဲတၢ်ဘါထုကဖၣ်လီၤန့ၣ် ယဲလီၤလၢတၢ်ဖျါလၢ ယထံၣ်ပှၤသးပှၢ်အိၣ်တဂၤ, ပှၤဆ့ၣ်နီၤခိးတၢ်ဘၣ်နီၤ, မ့ၢ်ပှၤခိးတၢ်ဖိလီၤ, မ့ၢ်ဒရဝၤ, ပှၤကညီလီၤ. အသးကိၢ် 40, 50 ယၤန့ၣ်, ယလဲၤလၢကပၤဒီး ယတဲဖါတံၢ်ဧၢ, ခဲနမ့ၢ်ချုးန့ၣ် ယအဲၣ်ဒိးတဲနၤတၢ်သးခုကစီၣ်တစဲးလီၤ. အဝဲယစးလီၤတဲကစၢ်ယွၤအဲၣ်နၤအဂ့ၢ် တဆီတဆီ. အဝဲတဲ ယဲမၤတၢ်လၢသရိာ်ပူၤဝဲန့ၣ် ဝံၤ လွံၢ်နံၣ်ယဲၢ်နံၣ်ဧါ, ပတတဲယၤလၢတၢ်သးခုကစီၣ်နီတဂၤဘၣ်. ယဲယမ့ၢ်ပှၤကညီထူခိၣ်ဖိတဂၤလီၤ. ယအိၣ်လၢမှီၣ်ဘံၣ်တကပၤ, ယဲမၤတၢ်ဖဲန့ၣ် ခဲပှၤတဲယၤတၢ်သးခုကစီၣ်ဆိကတၢၢ်အီၤနၤလီၤ. အဝဲစံးဘျုးစံးဖှိၣ်ယၤဘၣ်နီၤ, အဝဲတူၢ်လိာ်ကစၢ်ယ့ၣ်ၡူးခရံာ်လီၤ. ဒီးယတဲဖါတံၢ်ဧၢ, ခဲကတနွံန့ၣ် ယကဟဲဆိ, ဒီးယကဟဲသိၣ်လိအါလီၤနၤလံာ်စီဆှံ, ယကဟဲဟ့ၣ်နၤလံာ်စီဆှံဘၣ်နီၤ. အဝဲတဲဟဲဟဲ, ဒီးခဲကတနွံ မုၢ်နံၤဒိၣ်န့ၣ် ယဃ့ယခွဲးလၢယသရၣ်ဒီး ယဟဲဆိဆိလီၤ. ယဟဲတုၤလၢသရိာ် ယလူၤဃုဖါတံၢ်ဧါ ယဃုတဘၣ်, မ့ၢ်အိၣ်လၢတၢ်ဟးလီၢ်ဝဲလီၤဝဲလီၤ ယဃုတဘၣ်. ဒီးလၢခံပှၤတဲယၤဖါတံၢ်ဝဲန့ၣ်န့ၣ် ဖဲအပူၤကွံာ်မုၢ်နံၤမုၢ်သၢနံၤန့ၣ် အဝဲစူးကွံာ်တၢ်လံ. ပှၤခူၣ်လီၤဖဲ မုၢ်လွံၢ်နံၤဧါ မုၢ်ယဲၢ်နံၤဧါလံ, နတသ့ၣ်ညါ, ယတသ့ၣ်ညါဧၢ, ဝဲပအိၣ်လၢကမၣ်ယိၣ်ဘၣ်နီၤ, ဝဲပအိၣ်လၢခီၣ်လ့ၣ်ကၠိတကပၤ, န့ၣ်ပအိၣ်လၢတကပၤ ပတသ့ၣ်ညါဧၢ ဖါတံၢ်ဝဲန့ၣ်. တၢ်လၢယအဲၣ်ဒိးတဲန့ၣ် ပမ့ၢ်သုးတၢ်ဆၢကတီၢ်န့ၣ် တၢ်ခွဲးတၢ်ယာ် တၢ်လၢကစၢ်ယွၤမၢဝဲသ့ၣ်တဖၣ်န့ၣ် အဝဲကလီၤမၢ်ဝဲဒၣ်န့ၣ်လီၤ. အဃိန့ၣ် ပကဘၣ်ပှ့ၤက့ၤတၢ်ဆၢကတီၢ် အ့းဖ့းစူး 5 အဆၢဖိ 16 ဝဲပကဖးသကိးနီၤ, ပဃ့ကညးလၢပတၢ်လံၤမုၣ်ကဖးန့ၣ်လီၤ. လံာ်အ့းဖ့းစူး အဆၢဒိၣ် 5 အဆၢဖိ 16, ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အအၢအသီလီၤ. မ့ၢ်မ့ၢ်မ့ၢ်, ပှၤပှ့ၤက့ၤတၢ်ဆၢကတီၢ်လီၤ. တဘျီန့ၣ် ပှၤဖးဒိၣ်တဂၤအိၣ်လၢလွဲၢ်ကီၢ်န့ၣ် ကွဲယၤလၢအဖိတၢ်ဖျီနီၤ, အဝဲတဲသရၣ်ဧၢ, နကဘၣ်ဟဲကတိၤသိၣ်လီၤသီလီၤ, ယဖိခွါလၢကဖျီသးခဲလီၤ. ဒီးယဲန့ၣ် ယပှ့ၤဘၣ်စၢၤကဘီယူၤလဲၤမးလၢဂီၤခီ 6 နၣ်ရံၣ်, 6 နၣ်ရံၣ်တခီဧါ, ဒီးယလဲၤလီၤစဲၤခံတစဲးအိၣ်, ယလဲၤလီၤစဲၤခံတစဲးတဘိဒီး ပှၤဘၣ်မူဘၣ်ဒါတဲယၤ နစဲၤခံလံ, နလဲၤတသ့လၢၤဘၣ်. ဒီးတဲနၣ်ရံၣ်တဘၣ်ဒံးဘၣ်, နၣ်ရံၣ်တတီၤဒီးမံးနံး 10 ဒံး, တန့ၢ်လၢၤဘၣ်, ကဲပပံးစရီအံၤ, ကဲပှၤလဲၤထီၣ်လၢကဘီယူၤဖီခိၣ်လံ, နလဲၤတသ့လၢၤဘၣ်. ဒီးယမၤတဘၣ်ဒီး တဲမ့ၢ်စ့ယကဘၣ်မၤဒ်လဲၣ်. ပတဲတဘၣ်အိၣ်ဒီး အဝဲန့ၣ်န့ၣ် နမ့ၢ်အဲၣ်ဒိးပှ့ၤကဘီယူၤအသီတဘ့ၣ်ဒီး နလဲၤသ့သ့, ဒီးယဘၣ်ပှ့ၤလီၤကဘီယူၤလဲၤမးအသီတဘ့ၣ်, ယဘၣ်လဲၤဘၣ်နီၤ. အဃိတၢ်လၢတၢ်ဆၢကတီၢ်န့ၣ် တခီဘၣ်အီၤ, ဝဲပမ့ၢ်စဲၤခံအီၤန့ၣ် ကဘီယူၤဒီးတခီဘၣ်အီၤ, ကဘီယူၤဒီးန့ၣ် မ့ၢ်စဲၤခံအီၤန့ၣ် ပဘၣ်ခီအီၤနီၤ, တၢ်ဆၢကတီၢ် ပရွှေ့တၢ်ဆၢကတီၢ်လံ, ကဘီယူၤ delay လီၤ, ဘၣ်ခီလီၤ, ဘၣ်ဆၣ်မ့ၢ်ဝဲတခီဘၣ်အီၤနီၤ, တမံၤတမံၤန့ၣ် တၢ်လၢယအဲၣ်ဒိးတဲအီၤန့ၣ် ဝဲသ့ၣ်တဖၣ် ပကဘၣ်ပှ့ၤက့ၤတၢ်ဆၢကတီၢ်, ဒီးယဘၣ်ပှ့ၤကဘီယူၤလဲၤမးလၢခံတဘ့ၣ်န့ၣ်, ယလဲၤတုၤဘၣ်ဆၢဘၣ်ကတီၢ်စရီလီၤ. ယလဲၤလၢတၢ်ဖျီဆၢကတီၢ် မ့ၢ်တချုးတနာ်က့န့ၣ် လၢ reception ဆၢကတီၢ်န့ၣ် ယလဲၤတုၤထီၣ် မူကစၢ်ဝဲန့ၣ် မ့ၢ်ယကတိၤတၢ် သိၣ်လီၤသီလီၤအဖိသ့ၣ်တဖၣ် လၢတၢ်ဖျီတဘျီညါ ချုးတစဲးန့ၣ်လီၤ. အဃိသတးဒီးပကဘၣ် redeem the time, ပဘၣ်ပှ့ၤက့ၤတၢ်ဆၢကတီၢ်, မ့မ့ၢ်လၢ NIV, New International Version န့ၣ် တဲဝဲဒၣ်ဒ်အံၤ, making the most of every opportunity, တၢ်ဆၢကတီၢ်လၢအိၣ်ဒီးပှၤန့ၣ် ပကဘၣ်ဒုးကဲထီၣ်တၢ်ခွဲးတၢ်ယာ်ဝဲန့ၣ်လၢအဂ့ၤကတၢၢ်ဘၣ်နီၤ, နဆၢနကတီၢ်န့ၣ် ဒုးကဲထီၣ်အီၤလၢ သူအီၤလၢတၢ်ကဲဘျုးကဲဖှိၣ်အဂီၢ်, မ်ပသုတမၤလၢာ်ပဆၢကတီၢ်လၢတၢ်မနုၤမနုၤ, ကဲပှၤမၤလၢာ်ပှၤဆၢကတီၢ်လၢ telephone သ့ၣ်တဖၣ် အါဂီၢ်ဂီၢ်လီၤ, ပှၤကွၢ် internet သ့ၣ်တဖၣ် မနုၤသ့ၣ်တဖၣ်, လၢတၢ်သ့ၣ်တဖၣ်န့ၣ် ပဘၣ်ကွၢ်အီၤလီၤဘၣ်နီၤ, ဘၣ်ဆၣ်သနာ်က့ဒီး တဘၣ်မၤလၢာ်နဆၢကတီၢ် 2 နၣ်ရံၣ် 3 နၣ်ရံၣ် 4 နၣ်ရံၣ်, ကိးမံၤကိးဂဲၤဒ်တမ့ၢ်ဘၣ်. ပကွၢ်တဘီတဘီလီၤ. အဃိသတးဒီးပဝဲသ့ၣ်တဖၣ် တၢ်ဆၢကတီၢ်လၢအိၣ်လီၤတဲာ်ဒီးပှၤလၢနံၣ်သီလါသီဝဲန့ၣ်, ယအဲၣ်ဒိးလၢပကအိၣ်မူဂ့ၤန့ၢ်ဒံးမုၢ်ဂၤကတၢၢ်န့ၣ်, ပကမၤ better than before နီၤ. ပကဘၣ်ဟ့ၣ်လီၤတၢ်လၢပှၤလိၣ်ဘၣ်သ့ၣ်တဖၣ်ထီဘိန့ၣ်လီၤ. အဃိဒီးပသ့ၣ်ညါလၢ ပမ့ၢ်အဲၣ်ဒိးမၤဒီးကျဲအိၣ်လီၤဘၣ်နီၤ, သးမ့ၢ်အိၣ်န့ၣ်ကျဲအိၣ်, ပှၤကညီတၢ်ကတိၤသးမ့ၢ်အိၣ်န့ၣ်ကျဲအိၣ်, when there is will, there is way ဘၣ်နီၤ, ကျဲအိၣ်ဝဲဒၣ်လီၤ. အဃိန့ၣ် ခဲပပှ့ၤက့ၤတၢ်ဆၢကတီၢ်သ့လီၤ. ပလဲၤဆူရခၢၣ်ကီၢ်န့ၣ် ပမ့ၢ်လဲၤလၢသိလ့ၣ်န့ၣ် ပကဘၣ်လဲၤသၢသီကျဲညါ, ပှၤလဲၤသၢသီကျဲ, လၢကျဲန့ၣ် နကဘၣ်စံၣ်လီၤခဲခဲ ပှၤကစဲးနၤ နမၤပိၢ်သ့ၣ်မနုၤမတၤဒ်န့ၣ်, ဘၣ်ဆၣ်နမ့ၢ်လဲၤလၢကဘီယူၤအီၤန့ၣ် မံးနံး 50 လီၤ. အဝဲန့ၣ်လဲၤတုၤလီၤ. အဃိန့ၣ် ပဘၣ်ပှ့ၤက့ၤတၢ်ဆၢကတီၢ် ပတၢ်ဆၢကတီၢ်ဒီး ပသုတလၢာ်ကလီကလီကလီတဂ့ၤန့ၣ် မ့ၢ်တၢ်လၢအကါဒိၣ်လီၤ. တၢ်လၢတၢ်ဆၢကတီၢ် ဒီးထံထီၣ်ထံလီၤန့ၣ် တခီမတၤမးဘၣ်. ပမ့ၢ်စဲၤခံန့ၣ် တဘျီန့ၣ် ဖဲက့ၤလၢဝ့ၢ်တကူၣ် တၢ်လဲၤဆူဘၣ်က့ၤလၢပသံၣ်ဘၣ်နီၤ, ပကဘီတဆိန့ၣ် မ့ၢ်လၢဟးလီၤစဲၤခံအဃိဒီး တၢ်ဂ့ၢ်မနုၤကတၢၢ်ဘၣ် ဟးလီၤစဲၤခံအဃိန့ၣ်, ဖဲက့ၤတုၤလၢတၢ်လီၢ်တတီၤန့ၣ် ပကဘီတီၢ်လီၤသးလၢသိၣ်ဖီခိၣ်, ပစဲၤခံမနုၤညါဘၣ်နီၤ, ထံထဲထီၣ်တဆ့န့ၣ် နကဘီန့ၣ်လဲၤတၢ်တန့ၢ်လၢၤဘၣ် နဘၣ်ခီၣ်ဖဲန့ၣ်လီၤ. ခီၣ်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 နီၢ်ကီၢ် 3 နၣ်ရံၣ် 4 နၣ်ရံၣ် 5 နၣ်ရံၣ် မးဒီးထံဟဲပှဲၤလီၤမးဒီးကဘီဟးလီၤန့ၢ်လီၤ. အဃိန့ၣ် တၢ်လၢထံထီၣ်ထံလီၤန့ၣ် တခီမတၤမးဘၣ်. အဃိန့ၣ်ဒီး ပကဘၣ်မၤတၢ် ပာ်ကဲက့ၤတၢ်ဆၢကတီၢ် ပဘၣ်မၤတၢ်ဆူၣ်န့ၣ်မုၢ်ဂၤကတၢၢ်န့ၣ်, ပှၤတရူးဖိတဂၤတဲယၤ, သရၣ် နဝဲနသးပှၢ်လံ, စိတ်သွားသို့ညါလၢပဲ ကိုယ်ကမပါတော့ဘူး, နသးဆူၣ်သနာ်က့န့ၣ် နမၤတန့ၢ်လၢၤဘၣ် အဝဲတဲယၤဒ်န့ၣ်, ယတဲနတၢ်ကတိၤတခါတဘၣ်န့ၣ်, နတၢ်ကတိၤတခါ ယတဲနတၢ်ကတိၤတဘၣ်ကမၣ် ခဲန့ၣ် ယသးမ့ၢ်ပှၢ်လီၤသနာ်က့န့ၣ် ယတီၢ်ပာ်လၢယကကွဲးလံာ်အါထီၣ်, ခဲယကွဲးပာ်စၢၤလံာ်တယုၢ် ပှၤဒိးန့ၢ်ယၤကဝံၤလီၤ, မ့ၢ်ဝံၤန့ၣ် ယကထုးလီၤသီတဘ့ၣ်ဧါလီၤ, ယကကွဲးလံာ်အါထီၣ်, ယကသိၣ်လိလံာ်စီဆှံအါထီၣ်, ယကလဲၤတၢ်က့ၤတၢ်အါထီၣ်, ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. တၢ်စံးထီၣ်ပတြၢၤ 71 အဆၢဖိ 16 န့ၣ် ပကဖးဒိကနၣ်သကိးတဂ့ၤမ့ၢ် ထါစံးထီၣ်ပတြၢၤ 71 ဆၢဖိ 16. ထါစံးထီၣ်ပတြၢၤ 71 ဆၢဖိ 16. ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယကစံးလၢနတၢ်တီတၢ်လိၤထဲနဝဲၢ်ဧိၤလီၤ. တဘျီတဘျီန့ၣ် ပှၤကညီအတၢ်ကတိၤန့ၣ် တဲဘၣ်ပှၤန့ၣ် ကဲလီၤတၢ်သူၣ်ဟးဂီၤသးဟးဂီၤလၢပမဲာ်ညါမ့ၢ်နီၤ. တဘၣ်တူၢ်လိာ်တဂ့ၤ. သရၣ်ဧၢ နသးပှၢ်အံၤ နန့ၣ် နမၤတသ့လၢၤဘၣ်, နသးမ့ၢ်ဆူၣ်သနာ်က့န့ၣ် နနီၢ်ခိလူၤတချုးလၢၤဘၣ် ပမၤန့ၢ်နီၤ. ယကလဲၤတၢ်လၢကစၢ်အဂံၢ်ဘါလီၤ. ဖဲ 2022 နံၣ်န့ၣ် ယလဲၤတၢ်မနုၤညါ, ယလဲၤဆူတၢ်ဆံးလ့, ယလဲၤဆူကၠဲတိၣ်, ယလဲၤဆူလွဲၢ်ကီၢ်, ယလဲၤဆူဒဝဲၢ်, ယလဲၤဆူပသံၣ်, ယလဲၤဆူဖၣ်အၣ်, လၢပူၤတၢ်ဖၠူ, စံးတွ့ၣ်, ယလဲၤတၢ်တၢ်လီၢ်တဘျုးတီၤညါ, ယသိၣ်လိတၢ်လၢယကၠိအီၤလီၤ. ဒီးယသိၣ်လိတၢ်လၢထံဂၤကီၢ်ဂၤအီၤလီၤ. ယလဲၤတၢ်ဆူဆူန့ၣ်မ့ၢ်နီၤ. ယ passport မ့ၢ်အိၣ်ဒၣ်မးန့ၣ် ယကလဲၤဆူထံဂၤကီၢ်ဂၤဒံး, ပှၤကွဲအီၤလၢ Canada, ပှၤကွဲအီၤလၢမနုၤမနုၤမ့ၢ်နီၤ, လၢ Singapore သ့ၣ်တဖၣ်, ပှၤကွဲအီၤလၢမနုၤ Malaysia သ့ၣ်တဖၣ်န့ၣ်, Thailand သ့ၣ်တဖၣ်န့ၣ်, လဲၤတတုၤနီတခါဘၣ်, passport တအိၣ်ဘၣ်, passport န့ၣ် expire နီၤ, date န့ၣ် expire ဝဲဒၣ်လဲၤတန့ၢ်လၢၤဘၣ်, လၢကဲနကမၤလီၤ passport အသီတဘ့ၣ်တညီဘၣ်, မ့ၢ်တၢ်ဆၢကတီၢ်လၢအကီအခဲဘၣ်နီၤ. အဃိန့ၣ် ပကဘၣ်ပာ်တီၢ် ပတကဲပှၤလၢတဂ့ၤတဘၣ်သ့ၣ်တဖၣ်, တကြၢးတဘၣ်သ့ၣ်တဖၣ်, အၢသီသ့ၣ်တဖၣ်လၢနံၣ်လီၤလံအပူၤ, ဒီးဟံးန့ၢ်လုၢ်လၢ်တကဲပှၤလၢအဂ့ၤသ့ၣ်တဖၣ် လၢပမၤထီၣ်မၤထီပှၤလၢနံၣ်သီလါသီန့ၣ်တက့ၢ်. တဘၣ်ဆိကတီၢ် နတၢ်မၤလိနၢ်ပၢၢ်တၢ်နီတဘျီတဂ့ၤ. အဂ့ၢ်ဒ်အံၤ, ဟီၣ်ခိၣ်န့ၣ် တဆိကတီၢ်သိၣ်လိပှၤနီတဘျီဘၣ်. မ့ၢ်တၢ်ကတိၤလုၢ်ဒိၣ်ပှ့ၤဒိၣ်တခါ တဲဘၣ်ပှၤလၢတဘၣ်ဆိကတီၢ်မၤလိန့ၢ်တၢ်နီတဘျီတဂ့ၤ. အဂ့ၢ်ဒ်အံၤ, ဟီၣ်ခိၣ်န့ၣ် တဆိကတီၢ်သိၣ်လိပှၤနီတဘျီဘၣ်. လၢခံကတၢၢ် ပကဖးဒိကနၣ်သကိးလံာ်စီဆှံတတီၤ, လံာ်ဖံလံးပံး 3 ဆၢဖိ 13 တုၤလၢ 14. လံာ်ဖံလံးပံး အဆၢဒိၣ် 3 အဆၢဖိ 13 တုၤလၢ 14. ပုၢ်သ့ၣ်ဝဲၢ်သ့ၣ်ဧၢ, ယပာ်ယသးလၢယမၤန့ၢ်လံတၢ်လံန့ၣ်တမ့ၢ်ဘၣ်. မ့မ့ၢ်တၢ်တမံၤဧိၤယမၤ, ယပာ်သးပ့ၤနီၣ်ယသးလၢတၢ်အိၣ်လၢယလီၢ်ခံ, ဒီးယယူာ်ဃီၤယသးဆူတၢ်အိၣ်လၢယမဲာ်ညါ, ဒီးယဃ့ၢ်သဘျိးဆူတၢ်ပနီၣ်အအိၣ်, ဒ်သိးယကန့ၢ်ဘၣ်တၢ်ဘျုးဘၣ်ဃးဒီးယွၤအတၢ်ကိးထီၣ်ထီလၢယ့ၣ်ၡူးခရံာ်အပူၤန့ၣ်လီၤ. ဘျုးဒိၣ်မး, စီၤပီလူးတဲဒၣ် ယလၢပှဲၤလံ, ယမၤန့ၢ်တၢ်ခဲလၢာ်ခဲဆ့လံ တမ့ၢ်ဘၣ်. မ့မ့ၢ်တခီန့ၣ် ယပာ်သးပနီၣ်ကွံာ်တၢ်လၢအိၣ်လၢလီၢ်ခံသ့ၣ်တဖၣ်, တၢ်ပာ်သးပနီၣ်ကွံာ်လီၤ. နမ့ၢ်သ့ၣ်နီၣ်ထီၣ်က့ၤတၢ်လၢလီၢ်ခံသ့ၣ်တဖၣ်န့ၣ် အဝဲန့ၣ်နသးဟးဂီၤကအိၣ်လီၤဘၣ်နီၤ. အဃိသတးဒီး တၢ်ပာ်သးပနီၣ်တၢ်ခဲလၢာ်ခဲဆ့, တၢ်ဃ့ၢ်သဘျိးဆူ တၢ်ကိးထီၣ်ထီလၢကစၢ်ယ့ၣ်ၡူးခရံာ်ကိးထီၣ်သး တၢ်ကလဲၤဆူတၢ်ဖီတၢၣ်ဝဲန့ၣ်လီၤ. အဃိန့ၣ် ခဲအံၤပတုၤလၢနံၣ်သီလါသီဝဲန့ၣ် ပကပာ်သးပနီၣ်ကွံာ်တၢ်လၢတဂ့ၤတဘၣ်သ့ၣ်တဖၣ်လၢပလီၢ်ခံ ကးတံာ်ဃာ်ကျၢၤကျၢၤ, ဒီးလဲၤဆူတၢ်မဲာ်ညါ, လဲၤဆူကစၢ်ယွၤတၢ်ကိးထီၣ်ထီဝဲန့ၣ်တက့ၢ်. သရၣ်ဖးဒိၣ် Rick Warren တဲဝဲဒၣ်ဒ်အံၤ, တၢ်လၢကစၢ်ယွၤန့ၣ် တသူပှၤလၢပှၤပှဲၤသ့ၣ်တဖၣ်ဘၣ်. မ့မ့ၢ်သူဝဲဒၣ်ပှၤလၢအိၣ်ကတဲာ်ကတီၤသးထီဘိသ့ၣ်တဖၣ်န့ၣ်လီၤ. ဘၣ်မနုၤအဃိလဲၣ် ပှၤလၢပှၤပှဲၤတအိၣ်, ကစၢ်ယွၤန့ၣ်တသူပှၤလၢပှၤပှဲၤသ့ၣ်တဖၣ်ဘၣ်. မ့မ့ၢ်သူဝဲဒၣ် ပှၤလၢအကတဲာ်ကတီၤသး အိၣ်ကတီၤသး available ထီဘိနီၤ, အိၣ်ကတီၤသးထီဘိသ့ၣ်တဖၣ်န့ၣ် ကစၢ်ယွၤသူဝဲဒၣ်န့ၣ်လီၤ. ထါစံးထီၣ်ပတြၢၤ 110, 11, 12 စံးဝဲဒၣ်အံၤ, ယမုၢ်နံၤန့ၣ် မၤသးဒ်တၢ်ကဒု, ယဲဒၣ်အံၤန့ၣ် ယဃ့ထီၣ်ဒ်နီၣ်ဝ့ၤမ့ၣ်အူအသိးန့ၣ်လီၤ. တဝီညါအံၤန့ၣ် မၤလိသကိးတၢ်ဂ့ၢ်သ့ၣ်တဖၣ်အံၤ, ယဆိကမိၣ်လၢယဆၢကတီၢ်လုၢ်ထီၣ်ဒၣ် မ့ၢ် 10 လီၤဘၣ်နီၤ, 10 အဃိသတးဒီး ယအဲၣ်ဒိးဟ့ၣ်တၢ်ဆၢကတီၢ်လၢပှၤလၢအဲၣ်ဒိးသံကွၢ်သံဒိးစံးတၢ်ကတိၤတၢ်သ့ၣ်တဖၣ်အဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ.